စံးဘျုးကစၢ်ယွၤဒိၣ်မးန့ၣ်လီၤ. တဟါညါအံၤ ပအိၣ်ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢကမၤသကိးတၢ် ဒ်ပမ့ၢ်ပှၤမၤသကိးတၢ်အသိး, ဒီးပအိၣ်စ့ၢ်ကီးဒီး တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢကစၢ်ဟ့ၣ်ပှၤလၢပကစံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးကပိာ်ထွဲထီၣ်အခံလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ပသးခုဒိၣ်မးန့ၣ်လီၤ. ပအိၣ်ဒီးပဒီပုၢ်ဝဲၢ်သရၣ်သ့ၣ်တဖၣ်လၢကဆှၢပှၤလၢတၢ်ဒ့ ဃုာ်ဒီးပပုၢ်ဒ့မုၣ်လၢ ကဆှၢပှၤလၢကမျၢၢ်ထါသးဝံၤ, ဒီးပှၤလၢကဆှၢပှၤလၢတၢ်ထုကဖၣ်, မ့ၢ်တၢ်သးခုလၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ဒီးပဝဲခဲလၢာ်အဂီၢ်န့ၣ်လီၤ. အဃိဒီး တၢ်အဆိကတၢၢ်ဒ်န့ၣ် ပဆၢဂ့ၤဆၢဝါတနံၤညါအံၤ ပှၤလၢသူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါလၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤသ့ၣ်တဖၣ်, ပာ်တ့ၢ်ကယဲၢ်မ့ၢ် တၢ်ဝံတၢ်ယိးအဃၢအစူၢ်ဒီးဟဲဆူကစၢ်အခီၣ်ထံးမဲာ်ညါကိးဂၤဒဲး, စံးဘျုးဘၣ်သုဒိၣ်မး. ဒီးအခဲအံၤန့ၣ် ပကစးထီၣ်လၢတၢ်စံးထီၣ်ပတြၢၤကစၢ်ယွၤအဃိဒီး, တဟါညါအံၤန့ၣ် ပအိၣ်ဒီးပပုၢ်သရၣ်သရၣ်မုၣ်သ့ၣ်တဖၣ်လၢကတီခိၣ်ရိၣ်မဲန့ၢ်ပှၤ လၢတၢ်စံးထီၣ်ပတြၢၤကစၢ်ယွၤခီဖျိတၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပပုၢ်သရၣ် Cyrus ဒီးအဒီပုၢ်ဝဲၢ်သ့ၣ်တဖၣ် လၢကတီခိၣ်ရိၣ်မဲန့ၢ်ပှၤလၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်လီၤ. ပဝဲသ့ၣ်တဖၣ် ပှၤလၢအဂဲၤဆၢထၢၣ်န့ၣ်ဒီး ဂဲၤဆၢထၢၣ်ကဲသ့ၣ်တဖၣ်မ့ၢ် ပကဂဲၤဆၢထၢၣ်ဒီး စံးထီၣ်ပတြၢၤဒီးမၤလၤကပီၤသကိးကစၢ်ယွၤ လၢသးဒီဖျၢၣ်ညါန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဟါလၢအဂ့ၤကိးဂၤဒဲး, တၢ်သးဝံၣ်အဆိကတၢၢ်တယုၢ် လၢပကသးဝံၣ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်, အခိၣ်တီတဲဘၣ်ဝဲဝဲဒၣ်ပှၤလၢ သးပ့ၤနီၣ်စံးဘျုးယွၤတဂ့ၤန့ၣ်လီၤ. အတဂ့ၤ, သးပ့ၤနီၣ်စံးဘျုးအတဂ့ၤ. တၢ်ဘျုးဒိၣ်မးန့ၣ်လီၤ. ဒီးတၢ်သးဝံၣ်ခံတယုၢ် မ့ၢ်ဝဲဒၣ်ယွၤအဘျုးန့ၣ်လီၤ. မ့တမ့ၢ်လၢယွၤအဘျုး, ပအိၣ်မူပဝဲတသ့, ပတၢ်သးထီၣ်သးလီၤကိးထံၣ်ဒဲး ဂ့ၤဟဲလၢယွၤ, လၢပစံးဘျုးယွၤ ကိးဆၢကိးကတီၢ်, သးပ့ၤနီၣ်ကွံာ်ပတၢ်ကီခဲ ပခီၣ်ခါမဲာ်ညါတဖျါ, ခိၣ်နၢ်ခံတထါပဝီ, တထံၣ်သ့ၣ်ညါဆိနီတဂၤ, ထဲယွၤစ့ၢ်ပှၤ ယွၤတၢ်ဆိၣ်ဂ့ၤ အိၣ်လၢပဖီခိၣ်, မ့ၢ်လၢပဂံၢ်ထီၣ်စံးဘျုးက့ၤယွၤ, စံးဘျုးယွၤကိးဆၢကိးကတီၢ်, ကိးမုၢ်နံၤကိးမုၢ်နၤ, မ့ၢ်ဘၣ်မုာ်မ့ၢ်ဂ့ၤ, မ့ၢ်ဘၣ်ဖှီၣ်မ့ၢ်ဂ့ၤ, အါထီၣ်လၢတၢ်စံးဘျုး, ကိးမုၢ်နံၤတၢ်အိၣ်မူ, လိာ်က့ၤယွၤအဘျုး, ခီဖျိလၢတၢ်အိၣ်မူစံးဘျုးယွၤ. ပခီၣ်ခါမဲာ်ညါတဖျါ, ခိၣ်နၢ်ခံတထါပဝီ, တထံၣ်သ့ၣ်ညါဆိနီတဂၤ, ထဲယွၤစ့ၢ်ပှၤ ယွၤတၢ်ဆိၣ်ဂ့ၤ အိၣ်လၢပဖီခိၣ်, ဂ့ၤလၢပဂံၢ်ထီၣ် စံးဘျုးက့ၤယွၤ, စံးဘျုးယွၤကိးဆၢကိးကတီၢ်, ကိးမုၢ်နံၤကိးမုၢ်နၤ, မ့ၢ်ဘၣ်မုာ်မ့ၢ်ဂ့ၤ, မ့ၢ်ဘၣ်ဖှီၣ်မ့ၢ်ဂ့ၤ, အါထီၣ်လၢတၢ်စံးဘျုး, ကိးမုၢ်နံၤတၢ်အိၣ်မူ, လိာ်က့ၤယွၤအဘျုး, ခီဖျိလၢတၢ်အိၣ်မူစံးဘျုးယွၤ, စံးဘျုးယွၤကိးဆၢကိးကတီၢ်, ကိးမုၢ်နံၤကိးမုၢ်နၤ, မ့ၢ်ဘၣ်မုာ်မ့ၢ်ဂ့ၤ, မ့ၢ်ဘၣ်ဖှီၣ်မ့ၢ် န့ၣ်လီၤ. နဟ့ၣ်ဒံးပှၤတၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်နၤဒ်အဃိသတးဒီးကစၢ်ဧၢ, တၢ်ဘျုးဒိၣ်နမးန့ၣ်လီၤ. ဟါဒီးဆၢကတီၢ်နၣ်ရံၣ်ခဲအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပအိၣ်စ့ၢ်ကီးဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဃိသတးဒီးကစၢ်ဧၢ, အိၣ်ဒီးပှၤန့ၣ်တက့ၢ်. ဒီးတချုးပလဲၤဒံးဘၣ်လၢပတၢ်ဘူၣ်တၢ်ဘါတၢ်ကျဲၤဒံးဘၣ်န့ၣ်ဒီး ပအိၣ်စ့ၢ်ကီးဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်မ့ၢ်ဂ့ၤ, လၢတၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ အဃိသတးဒီးကစၢ်ဧၢ, တၢ်သ့ၣ်တဖၣ်အံၤ ပနာ်လၢကတုၤထီၣ်ဘးဆူနအိၣ်, ဒီးကမ့ၢ်စ့ၢ်ကီးတၢ်ဘၣ်နသးကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပတၢ်သးဝံၣ်စံးထီၣ်ပတြၢၤနၤဝံၤအလီၢ်ခံ, ပကလဲၤဝဲဒၣ်ဆူပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်ဒီးကစၢ်ဧၢ, အိၣ်ဒီးပှၤ တၢ်ရဲၣ်တၢ်ကျဲၤတခါဘၣ်တခါစ့ၢ်ကီး ပအးလီၤစ့ၢ်ကီးလၢနစုပူၤ ကလဲၤဘၣ်သးဂ့ၤဘၣ်ကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢခရံာ်မံၤအဃိ ပအိးထီၣ်ပတၢ်ဘါလၢနၤလီၤယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. အဆိပကရူၢ်သကိး ပကျဲးစၢးကရၢမိၢ်ထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤ ဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲ 1 ကရံၣ်သူး အဆၢဒိၣ် 15 အဆၢဖိ 57, 1 ကရံၣ်သူး အဆၢဒိၣ် 15 အဆၢဖိ 57, ဘၣ်ဆၣ်ဒီးမ်တၢ်စံးထီၣ်ပတြၢၤ ယွၤအဘျုးအဖှိၣ်လၢအဒုးမၤနၢၤမၤဃၣ်ပှၤလၢပကစၢ်ယ့ၣ်ၡူးခရံာ်အဃိန့ၣ်တက့ၢ်. ဖးကဒီးအသီတဘျီ, 1 ကရံၣ်သူး အဆၢဒိၣ် 15 အဆၢဖိ 57, ဘၣ်ဆၣ်ဒီးမ်တၢ်စံးထီၣ်ပတြၢၤ ယွၤအဘျုးအဖှိၣ်လၢအဒုးမၤနၢၤမၤဃၣ်ပှၤလၢပကစၢ်ယ့ၣ်ၡူးခရံာ်အဃိန့ၣ်တက့ၢ်. ခဲအံၤပဝဲကိးဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 293, ထါအသီ 293, ယွၤမၤစၢၤပှၤသ့, ယွၤမၤစၢၤပှၤသ့ အိၣ်ဝဲဒၣ်ခံဆၢ ပမ့ၢ်ထံၣ်ဒီး ပကသးဝံၣ်ကိးဆၢဒဲး မ့ၢ်ဝံၤဒီး ဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဟ့ၣ်သါအစုပူၤလၢလၢပှဲၤပှဲၤန့ၣ်လီၤ. ယွၤအံၤက့ၤကွၢ်က့ၤယၤ, ဒီးဒုးဒၣ်ယပျံၤယဲဧါ, မ့ၢ်ဘၣ်တၢ်ကီဘၣ်ဆၣ်, ဒီးပှၤမၤစၢၤအိၣ်ဃုာ်ယၤ, ဒုးဒၣ်မ့ၢ်ဝးတရံးယၤ, ယအိၣ်ဂၢၢ်ကျၢၤလၢယွၤ, အစုထွဲမ့ၢ်ဟံးဃာ်ယၤ, ယပျံၤတၢ်သ့ဒံးဧါ. ယသးယဲၢ်အအိၣ်ဆိးသီ, သန့ၤနသးလၢယွၤ, တုၤမ့ၢ်နသးလီၤဘှါဒီး, နာ်က့ၤအတၢ်စံးပာ် ကမၤဆူၣ်ထီၣ်နသးဒီး, ကမၤပှဲၤတၢ်သးခု, နမုၢ်နံၤန့ၣ်ကမၤထီၣ်, ကဟ့ၣ်လီၤနသးမုာ်. တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတဟါညါအံၤ ပစံးဘျုးကစၢ်ယွၤဒိၣ်နီၢ်မး လၢဆိၣ်ဂ့ၤပာ်မူ ဟ့ၣ်ပဝဲကိးဂၤဒဲးလၢတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤဝဲဒၣ်ဒိၣ်မး လၢပကဘူၣ်ထီၣ်ဘါထီၣ်ကစၢ်, ဒီးစီၤဒၤတၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ် ကဘၣ်စံးထီၣ်ပတြၢၤကစၢ်ယွၤအါအါ, မ့ၢ်အဂ့ၢ်ဒ်လဲၣ်န့ၣ် ပအိၣ်ဒီးတၢ်ခွဲးဂ့ၤယာ်ဘၣ်လၢကစၢ်ကတဲာ်ကတီၤဒီးဟ့ၣ်ပှၤ လၢပသးစၢ်ဒံးအဆၢကတီၢ်အဃိန့ၣ်လီၤ. ယတအိၣ်သကိးဘၣ် သူၣ်ဘီၣ်သးစၢ်သ့ၣ်တဖၣ်လၢကစၢ်အကလုၢ်ကထါဖးယံာ်လံ. ဒီးတဟါညါအံၤ ယဆိကမိၣ် ယကမၢဒံး ပတံဖျိဒံး, ဘၣ်ဆၣ်သနာ်က့ဒီး ယအၢၣ်လီၤတၢ် ဒီးကစၢ်ယွၤ လၢသူၣ်စၢ်သးဘီၣ်သ့ၣ်တဖၣ်န့ၣ် ယကအိၣ်သကိးအဝဲသ့ၣ်, ယကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်လၢကစၢ်အကလုၢ်ကထါတၢ်မ့ၢ်တၢ်တီအစှၤကတၢၢ်ဒုးတလါတဘျီဒုးန့ၣ် ကဟ့ၣ်ခီဟ့ၣ်နီၤအိၣ်သကိးအဝဲသ့ၣ်လၢကစၢ်အကလုၢ်ကထါအဃိဒီး တဟါညါအံၤစ့ၢ်ကီးန့ၣ် မၤန့ၢ်တၢ်ဆၢကတီၢ်တၢ်ခွဲးတၢ်ယာ် စံးထီၣ်ပတြၢၤကစၢ်ယွၤဒိၣ်မးန့ၣ်လီၤ. ယတဲထီဘိတဘိယူၢ်ဃီလီၤ. တၢ်လၢသးစၢ်န့ၣ်မ့ၢ်ဝဲဒၣ် ထံကီၢ်အဘူးဖီလီၤ. သးစၢ်တအိၣ်န့ၣ် ထံကီၢ်လဲၤတရံးအသးတသ့ဘၣ်. ဒ်န့ၣ်အသိးလီၤ. လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ် သးစၢ်မ့ၢ်ပှၤလၢအရ့ဒိၣ်, သးစၢ်မ့ၢ်ကစၢ်ယွၤအပှၤအုၣ်သးသ့ၣ်တဖၣ် လၢကဘၣ်မူဒီးမၤကစၢ်ယွၤအတၢ်မၤန့ၣ်လီၤ. အဃိဒီး ဆၢကတီၢ်နၣ်ရံၣ်ခဲအံၤန့ၣ် ပကမၤလိ ဒီးပကအိၣ်သကိးလိာ်ပသးလၢယွၤအကလုၢ်ကထါတၢ်မ့ၢ်တၢ်တီ တမ့ၢ်တၢ်လၢအအါဘၣ်, မ့ၢ်ဒၣ်တၢ်လၢပနၢ်ဟူညီနုၢ်အီၤလီၤ. ဘၣ်ဆၣ် ပဝဲသ့ၣ်တဖၣ်န့ၣ် ပသးပ့ၤနီၣ်တၢ်သ့, အဃိဒီးအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲသူၣ်ဘီၣ်သးစၢ် ဒီးဆီဒၣ်တၢ်သးစၢ်သ့ၣ်တဖၣ် ဒီးယွၤအပှၤမုၣ်ကိးဂၤဒဲး လၢတကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. မ့ၢ်ကလၢ ပှၤပၢၤလီၢ်ဆ့ၣ်နီၤ ဖးဝဲဒၣ်ကစၢ်ယွၤအကလုၢ်ကထါ ဖးထီၣ်ဝဲဒၣ်ခံဘျီ, ယနာ်လၢပဝဲကိးဂၤဒဲး ပတိၢ်န့ၢ်အီၤဘၣ်တဘျီဃီလီၤ. ပှၤတနီၤနီၤဒၣ်လဲာ်န့ၣ် တိၢ်ရူးအီၤကဘၣ်လံ. ဖဲလံာ် 1 ကရံၣ်သူး အဆၢဒိၣ် 15 အဆၢဖိ 57 န့ၣ်လီၤ. ယတဖးထီၣ်လၢၤဘၣ်, ပကတိၢ်န့ၢ်အီၤတဘျီဃီ, 1 ကရံၣ်သူး အဆၢဒိၣ် 15 အဆၢဖိ 57 န့ၣ်လီၤ. ပတမၤအါအါဘၣ်, ပကမၤဒၣ် စှၤစှၤ ဒ်သိးဒီးပကတိၢ်န့ၢ်အီၤဃံးဃံးအဂီၢ်န့ၣ်လီၤ. ယတဲသူၣ်ဘီၣ်သးစၢ်သ့ၣ်တဖၣ် ဖဲလၢယဟ့ၣ်ခီဟ့ၣ်နီၤ ယသိၣ်လိအဝဲသ့ၣ်လၢကစၢ်အကလုၢ်ကထါန့ၣ်, တၢ်လၢ ထံပူၤ ထံကဆှီ ယံာ်သၣ်ဘူးတဖျၢၣ်လၢအသရိာ်ဝဲဒၣ် 1 လံာ်တၢ်, 1000 မံၤလံလံတၢ်န့ၣ် အိၣ်ဝဲဒၣ် 1 လံာ်တၢ်, ယံာ်သၣ်ဘူးတဖျၢၣ်န့ၣ် နတၢနုာ်ထံန့ၣ် နတၢနုာ်အီၤဒီတဘိနာ်က့ ယံာ်သၣ်ဘူးအကိးညါန့ၣ် နုာ်ဒၣ် 1 လံာ်တၢ်လီၤ. အိၣ်တ့ၢ်အဂၤဆၢန့ၣ် လီၤဆူတၢ်အချၢခဲလၢာ်ခဲဆ့လီၤ. အခီပညီတအိၣ်ဘၣ်. အဃိသတးန့ၣ် တနံၤညါအံၤစ့ၢ်ကီး ပကမၤဒၣ်ဖဲသးစၢ်သ့ၣ်တဖၣ် မၤဝဲန့ၣ် ဖဲအဘၣ်အဘၣ်စ့ၢ်ကီးန့ၣ်လီၤ. အဃိဒီးတဟါညါအံၤတၢ်ဂ့ၢ်အခိၣ်တီလၢပကမၤလိသကိးန့ၣ် မ့ၢ်ဝဲဒၣ် ခီဖျိခရံာ် ပမ့ၢ်ပှၤလၢအမၤနၢၤတၢ်, ခီဖျိခရံာ် ပမ့ၢ်ပှၤလၢအမၤနၢၤတၢ်. တၢ်ဂ့ၢ်အခိၣ်တီန့ၣ်မ့ၢ်ဒၣ်ရှဲရှဲလဲလဲလီၤ. ပမၤနၢၤဒၣ်ပတၢ်ဒၣ်ဝဲတသ့တန့ၢ်ဘၣ်. ပမၤနၢၤဒၣ်သ့ခီဖျိလၢခရံာ်အဃိန့ၣ်လီၤ. တၢ်မၤန့ၣ် ပှၤမၤအီၤအိၣ်ဝဲဒၣ်ခံကလုာ်, ပှၤတနီၤနီၤမၤတၢ် ဒ်မူဒါအသိး, ဘၣ်ဆၣ်ပှၤတနီၤနီၤန့ၣ် မၤဝဲဒၣ်ဒ်တၢ်သးအ့ၣ်တဲာ်အသိးန့ၣ်လီၤ. ပဝဲသူၣ်ဘီၣ်သးစၢ်သ့ၣ်တဖၣ် တနံၤညါအံၤ တၢ်ဖံးတၢ်မၤသ့ၣ်တဖၣ် ပမၤအီၤလၢဖဲလဲၣ်တကလုာ်လဲၣ်. ပမၤအီၤဒ်မူဒါအသိးဧါ. ပယီၤတဲဝဲဒၣ်လၢ တာဝန်အရလား, မ့တမ့ၢ် ဝန်တာအားဖြင့်, အိၣ်ခံမျိုးနီၤ, တဒ်သိးဘၣ်. တဘျီန့ၣ် ပမၤအီၤဒ်မူဒါအသိးလီၤ. ဘၣ်ဆၣ်နီၢ်နီၢ်တခီန့ၣ် ပကဘၣ်ပာ်အီၤဒ်အမ့ၢ်ဝန်တာတခါ, ဒီးပကဘၣ်မၤအီၤ, ပကဘၣ်မၤအီၤလၢတၢ်သူၣ်အ့ၣ်တဲာ်သးအ့ၣ်တဲာ်အပူၤန့ၣ်လီၤ. တၢ်နီၤဖးဖိကအိၣ်ဝဲဒၣ်သၢဘီ, ယနာ်လၢတၢ်နီၤဖးသ့ၣ်တဖၣ်အံၤစ့ၢ်ကီး ပကတိၢ်န့ၢ်အီၤတဘျီဃီလၢပသးလၢာ်ဘ့ၣ်ဘၣ်အလိၤန့ၣ်လီၤ. တၢ်ဂ့ၢ်တၢတခါန့ၣ် တၢ်မနုၤလဲၣ်န့ၣ်, တၢ်ခွဲးတၢ်ယာ်န့ၣ် ဟဲဒီးတၢ်တာ်တၢ်သ့ၣ်တဖၣ်အဃိဒီး တဘၣ်သးဟးဂီၤတဂ့ၤ. တၢ်လၢတၢ်တာ်တၢ်, sorry, တၢ်ခွဲးတၢ်ယာ် ဟဲဒီးတၢ်တာ်တၢ်, အခွင့်အရေးဆိုတာတဲ့ စိန်ခေါ်မှုတွေနဲ့ ရောက်လာတတ်တယ်။ တၢ်လၢတၢ်တာ်တၢ်န့ၣ်, တၢ်ခွဲးတၢ်ယာ်န့ၣ် တဟဲယိယိဘၣ်. မ့ၢ်ဟဲယိယိန့ၣ် ပှၤကိးဂၤဒဲး ပဘၣ်ထံၣ်ဘၣ်တၢ်ကီတၢ်ခဲ. ဘၣ်ဆၣ်သနာ်က့ ဟဲဒီးတၢ်တာ်တၢ်သ့ၣ်တဖၣ်အဃိသတးန့ၣ်ဒီး ပဘၣ်လဲၤခီဖျိတၢ်ခွဲးတၢ်ယာ်သ့ၣ်တဖၣ်လၢတၢ်ကီတၢ်ခဲအပူၤလီၤ. ဘၣ်ဆၣ် ပမ့ၢ်ဆဲးကွၢ်လၢအဖီလာ်န့ၣ် ကစၢ်ခရံာ်အိၣ်ဒီတဂၤညါ, တ တၢ်ခွဲးတၢ်ယာ်သ့ၣ်တဖၣ် ပပျံၤအီၤအလီၢ်တအိၣ်ဘၣ်. မ့ၢ်ဂ့ၢ်ဒ်လဲၣ် ကစၢ်ခရံာ် အဝဲဟ့ၣ်ပှၤတၢ်မၤနၢၤသ့အဃိန့ၣ်လီၤ. မ့ၢ်ကလၢ ထါသးဝံၣ်လၢပသးဝံၣ်အီၤစ့ၢ်ကီး ကစၢ်ယွၤန့ၣ်မၤစၢၤပှၤသ့, ပှၤကညီဒုးမၤစၢၤပှၤသ့တသ့ တသ့ၣ်ညါဘၣ်. ကစၢ်ယွၤဒုးလီၤတံၢ် မၤစၢၤပှၤသ့န့ၣ်လီၤ. အဃိဒီး တၢ်ခွဲးတၢ်ယာ်န့ၣ် ဟဲဒီးတၢ်တာ်တၢ်သ့ၣ်တဖၣ်န့ၣ်လီၤ. ကျဲလၢပကလဲၤသကိးတၢ်အပူၤန့ၣ် တၢ်ခွဲးတၢ်ယာ်အိၣ်လၢပဂီၢ်လီၤ. လၢယဂီၢ်လၢတၢ်ခွဲးတၢ်ယာ်အိၣ် လၢယသးသမူအတၢ်လဲၤ, ပသရၣ်ဒိၣ်အဂီၢ်စ့ၢ်ကီး လၢသးသမူအတၢ်လဲၤတၢ်ခွဲးတၢ်ယာ်အိၣ်, ပသရၣ်စဲအဂီၢ်စ့ၢ်ကီး လၢသးသမူအတၢ်လဲၤန့ၣ် အိၣ်ဒီးတၢ်ခွဲးတၢ်ယာ် လၢကစၢ်ကတဲာ်ကတီၤပာ်န့ၢ်ပဝဲသ့ၣ်တဖၣ်အဂီၢ်လၢလၢပှဲၤပှဲၤန့ၣ်လီၤ. တနံၤညါအံၤ ပမ့ၢ်တလဲၤ ခီဖျိတၢ်ခွဲးတၢ်ယာ် လၢတၢ်တာ်တၢ်သ့ၣ်တဖၣ်အကျါန့ၣ်ဒီး လီၤတံၢ်လီၤ. ပမၤနၢၤတၢ်တသ့တန့ၢ်ဘၣ်. အဃိသတးဒီးပကပာ်သူၣ်ပာ်သးလီၤ. တၢ်လၢတၢ်ခွဲးတၢ်ယာ်န့ၣ် ဟဲဒီးတၢ်တာ်တၢ်သ့ၣ်တဖၣ် တဘၣ်ဟ့ၣ်တၢ်အရှုံးလၢတၢ်ခွဲးတၢ်ယာ်လၢပကလဲၤခီဖျိအီၤအဂီၢ်န့ၣ်တဂ့ၤ. ပမ့ၢ်ကွၢ်လၢ လံာ် 1 ၡမူၤအ့လး 17, 1 ၡမူၤအ့လး 17 န့ၣ် သုဆိကမိၣ်ကမ့ၢ်မတၤအဂ့ၢ်လဲၣ်. 1 ၡမူၤအ့လးအဆၢဒိၣ် 17, ပှၤဖးဒိၣ်အံၤဒီးပှၤဆံးဆံးဖိန့ၣ် စီၤဒၤဝံးဒီး စီၤကၤလံယၤ, ဖဲန့ၣ်န့ၣ်လၢ ပှၤအံၣ်စရ့လးဖိသ့ၣ်တဖၣ်, ပှၤဖလံၡသးဖိ သုးခိၣ်ဖးဒိၣ်လၢအမ့ၢ်ဝဲဒၣ်စီၤကၤလံယၤဟဲ ဒ်သိးဒီးကဒုးတၢ်ဒီးအဝဲသ့ၣ်န့ၣ်လီၤ. ဖဲန့ၣ်န့ၣ် နီၢ်နီၢ်တခီန့ၣ် ကဘၣ်မ့ၢ်ဝဲဒၣ်လၢ စီၤပၤစီၤစီလူးဒီး အပှၤဂီၢ်မုၢ်သ့ၣ်တဖၣ်န့ၣ် ကဘၣ်ထိးဖှိၣ်ရိဖှိၣ်အသး, ဒီးကဘၣ်လဲၤဒုးတၢ်, unity is strength, ကဘၣ်ထိၣ်ဃူထိၣ်ဖိးလိာ်အသးဒီး ကဘၣ်ဒုး ကဘၣ်တြီဆၢဝဲဒၣ်ဒုၣ်ဒါန့ၣ်လီၤ. ဘၣ်ဆၣ် မၤဝဲတဘူၣ်ဘၣ်နီၤ, မၤဝဲတဘူၣ်ဘၣ်. ဖဲန့ၣ်န့ၣ် ပှၤလၢအဟံးန့ၢ်တၢ်ခွဲးတၢ်ယာ်တမံၤအံၤန့ၣ်မ့ၢ်ဝဲဒၣ်မတၤလဲၣ်. စီၤဒၤဝံး, စီၤဒၤဝံး. ဖဲန့ၣ်န့ၣ် အဝဲတဲဝဲဒၣ် တၢ်ကတိၤတဘီ လၢယဘၣ်ယသးဒိၣ်မး တဲဝဲဒၣ် အဂ့ၢ်ဒ်အံၤ, ပှၤဖလံၡသးဖိလၢအတဒိးဘၣ်တၢ်ကူးတရံးတဂၤ, ဒ်သိးအကမၤတရီတပါယွၤလၢအမူဝဲတဂၤအသုးမုၢ်န့ၣ် မ့ၢ်မတၤတဂၤလဲၣ်. မ့ၢ်မတၤတဂၤလဲၣ်. မ့ၢ်မတၤကမၤတရီတပါ ယွၤလၢပဘါအီၤတဂၤအံၤလဲၣ်. ယကဒုးတၢ်ဒီးအီၤလီၤ. ဖဲန့ၣ်န့ၣ် စီၤစီလူးအီၤန့ၣ် ဘၣ်ယိၣ်တၢ်လၢအဂီၢ်, တဘၣ်လဲၤဒုးတၢ်တဂ့ၤ, မ့ၢ်အဂ့ၢ်ဒ်လဲၣ်, နဖိသၣ်ခွါဒံးလီၤ. မဖြစ်နိုင်ဘူး. မ့မ့ၢ်လၢစီၤစီလူးအတၢ်ထံၣ်မး, စီၤဒၤဝံးဒုး တသ့ဘၣ်. တၢ်ခွဲးတၢ်ယာ်တမံၤအံၤန့ၣ် စီၤဒၤဝံးပထံၣ်ဘၣ်လၢ ဟံးန့ၢ်ဝဲဒၣ်လၢလၢပှဲၤပှဲၤလီၤ. တၢ်တာ်တၢ်ဒုးအိၣ်, တၢ်တာ်တၢ်အိၣ်. မ့ၢ်လဲၤဒုးတၢ်ဒီးစီၤကၤလံယၤန့ၣ် ခီဖျိလၢအဝဲအနီၢ်ကစၢ်ဆံး, ခီဖျိလၢအဝဲန့ၣ် တမ့ၢ်ပှၤတဂၤလၢအသ့လၢတၢ်ဒုးတၢ်ယၤဘၣ်အဃိဒီး တၢ်တာ်တၢ်ဒုးကအိၣ်အမျိုးမျိုးလီၤ. ဘၣ်ဆၣ် ပကကွၢ်လိ ပကမၤလိဟံးန့ၢ် တၢ်မၤလိလၢစီၤဒၤဝံး အဝဲန့ၣ် မ့ၢ်ပှၤတဂၤလၢအလဲၤတၢ်ဒ်လဲၣ်န့ၣ် တဲဝဲဒၣ် တၢ်လၢစီၤဒၤဝံးန့ၣ် အဝဲဒၣ်တလဲၤတၢ်ဒီးအဂံၢ်အဘါဘၣ်. မ့မ့ၢ်တခီန့ၣ် အဝဲဒၣ်လဲၤတၢ်ဒီးကစၢ်ယွၤအဂံၢ်အဘါလီၤန့ၣ် ကစၢ်ယွၤအကလုၢ်ကထါ လံာ်စီဆှံ ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိဒီး တဲဝဲဒၣ် စီၤဒၤဝံးစံးဝဲဒၣ် ယွၤလၢအမၤပူၤဖျဲးယၤလၢခ့ယုၢ်အစု ဒီးတၢ်သူအစုန့ၣ် ကမၤပူၤဖျဲးယၤလၢပှၤဖလံၡသးဖိတဂၤန့ၣ်အစုပူၤလီၤ. ဒီးစီၤစီလူးစံးဝဲဒၣ် လဲၤတၢ်, ဒီးမ်ယွၤအိၣ်ဒီးနၤတက့ၢ်. ဒီးစီၤစီလူးဒုးသိးစီၤဒၤဝံးဒီးဆ့ဒၣ်ဝဲ, ဒီးပာ်ခူၣ်ဖျိးသုးတိၢ်လၢအခိၣ်, ဒီးဒုးသိးအီၤဒီးသကိးလီၤ. ဒုးကၤထီၣ်ဝဲဒၣ် တၢ်ဒုးတၢ်ယၤအကူအသိးသ့ၣ်တဖၣ်, ဘၣ်ဆၣ်သနာ်က့ဒီးစီၤဒၤဝံး အဝဲဒၣ်တကူထီၣ်သိးထီၣ်ဝဲဘၣ်. မ့ၢ်အဂ့ၢ်ဒ်လဲၣ်, မ့ၢ်ပှၤတဂၤလၢလဲၤတၢ်လၢကစၢ်ယွၤအဂံၢ်အဘါအဃိန့ၣ်လီၤ. တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပအိၣ်ဒီးတၢ်ခွဲးတၢ်ယာ်, ပမ့ၢ်တဲလၢတၢ်ဆၢကတီၢ်တၢ်အိၣ်သးကီခဲ, ဘၣ်ဆၣ်သနာ်က့ဒီးလၢတၢ်ကီတၢ်ခဲအပူၤန့ၣ် ကစၢ်ယွၤကတဲာ်ကတီၤန့ၢ်ပှၤတၢ်ခွဲးတၢ်ယာ်သ့ၣ်တဖၣ်, မ်ပသုတဒုးလဲၤပူၤတၢ်ခွဲးတၢ်ယာ်သ့ၣ်တဖၣ်တဂ့ၤ. မ်ပကဟံးန့ၢ်တၢ်ခွဲးတၢ်ယာ်သ့ၣ်တဖၣ်အံၤ, တၢ်တာ်တၢ်ဒုးကအိၣ်ဝဲဘၣ်ဆၣ် ပကဟံးန့ၢ်အီၤ, ဒီးပကမၤနၢၤကွံာ်တနံၤညါအံၤတၢ်ကီတၢ်ခဲသ့ၣ်တဖၣ် ခီဖျိလၢခရံာ်အဃိန့ၣ်တက့ၢ်. ပမ့ၢ်ကွၢ်လၢ 17, 1 ၡမူၤအ့လး 17 အဆၢဖိ 40 န့ၣ် တဲဒၣ်, ဒီးဟံးန့ၢ်အနီၣ်ထိဘိလၢအစုပူၤ, ဒီးဃုန့ၢ်လၢၢ်ဘျ့ယဲၢ်ဖျၢၣ်လၢထံလိာ်ပူၤ, ဒီးဒၢနုာ်ဝဲလၢပှၤကွၢ်သိအထၢၣ်လၢအအိၣ်ဒီးအီၤအပူၤန့ၣ်လီၤ. ဒီးနီၢ်ဘျုးတၢ်အိၣ်လၢအစုပူၤ, ဒီးသုးဘူးအသးဆူပှၤဖလ့ၡသးဖိအအိၣ်န့ၣ်လီၤ. ပမ့ၢ်ဘၣ်တဲလၢအဖုၣ်န့ၣ် စီၤဒၤဝံး အဝဲဒၣ်မၤနၢၤဝဲဒၣ် ပှၤဖလ့ၡသးဖိအခိၣ်လၢမ့ၢ်ဝဲဒၣ်စီၤကၤလံယါအံၤန့ၣ်, ဒီးကျီကွံာ်အီၤ, ကျီကွံာ်, လံာ်စီဆှံတဲဝဲဒၣ်လၢ ဒီးတဲာ်ကွံာ်အခိၣ်, ဒီးတဲာ်ကွံာ်ဝဲဒၣ်အခိၣ်န့ၣ်လီၤ. တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး တၢ်ခွဲးတၢ်ယာ်လၢပမၤန့ၢ်အီၤသ့ၣ်တဖၣ်န့ၣ် ဒိၣ်ဂ့ၤဆံးဂ့ၤန့ၣ် ပကသူအီၤလၢအလီၢ်ဒၣ်ဝဲ, ပကမၤအီၤအဂ့ၤကတၢၢ်, ပသုတဒုးလဲၤပူၤဖျဲးတၢ်ခွဲးတၢ်ယာ်သ့ၣ်တဖၣ်အံၤတဂ့ၤအဂီၢ်န့ၣ် အလီၢ်အိၣ်စဲဃဲးလၢပကဘၣ်မၤလီၤတံၢ်က့ၤ ဒ်စီၤဒၤဝံး မ့မ့ၢ်ဒၣ်ကယဲၢ် ပှၤဖိသၣ်ခွါ, ပှၤဖိသၣ်န့ၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢအဝဲသူဝဲဒၣ်တၢ်ခွဲးတၢ်ယာ်တမံၤအံၤအဃိန့ၣ်ဒီး ထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ် စံးထီၣ်ပတြၢၤအီၤ, ပှၤဂီၢ်မုၢ်သ့ၣ်တဖၣ်အဲၣ်အီၤ, ဒီးအဒိၣ်ကတၢၢ်န့ၣ် ထံၣ်ဘၣ်မ့ၢ်ပှၤတဂၤလၢအပာ်ဖျါထီၣ်ဝဲဒၣ်ကစၢ်ယွၤအလၤကပီၤလၢအတၢ်အိၣ်မူအပူၤန့ၣ်လီၤ. အဃိဒီး တနံၤညါအံၤန့ၣ်, တနံၤညါအံၤန့ၣ် တၢ်ခွဲးတၢ်ယာ်အိၣ်, တၢ်တၤတၢ်သ့ၣ်တဖၣ်စ့ၢ်ကီးကဟဲပိာ်ထွဲအခံလီၤ. ဘၣ်ဆၣ် ပသုတဟ့ၣ်တၢ်အရှုံးတဂ့ၤ. ပကဂုာ်ဟံးန့ၢ်တၢ်ခွဲးတၢ်ယာ်တမံၤအံၤ, ဒီးပကတိဖျိတၢ်တၤတၢ်သ့ၣ်တဖၣ်ခီဖျိလၢ ကစၢ်ယွၤအဂံၢ်အဘါန့ၣ်တက့ၢ်. တၢ်ခံမံၤတမံၤ, တၢ်ခံမံၤတမံၤ တဘၣ်တဲလၢတၢ်ကဲထီၣ်အသးတသ့ဘၣ်နီတဘျီတဂ့ၤ. တဘၣ်တဲလၢတၢ်ကဲထီၣ်အသးတသ့ဘၣ်နီတဘျီတဂ့ၤ. တၢ်လၢတၢ်ကဲထီၣ်အသးတသ့ဘၣ်, တၢ်မၤအသးတသ့ဘၣ်အံၤန့ၣ် ကလီၤဝါကျိာ်အတၢ်ကတိၤတဲဝဲဒၣ်လၢ impossible, impossible, မဖြစ်နိုင်ဘူး, ကဲထီၣ်အသးတသ့ဘၣ်. ဘၣ်ဆၣ်သနာ်က့ဒီးပှၤကွဲးလံာ်သရၣ်မုၣ်တဂၤလၢအမံၤမ့ၢ်ဝဲဒၣ် Audrey Hepburn, Audrey Hepburn, အဝဲန့ၣ်တဲဝဲဒၣ် တဘၣ်ဖးလၢ impossible တဂ့ၤ, သုဘၣ်ဖးဒ်လဲၣ်, သုဘၣ်ဖးလၢ I am possible, I M P O S S I B L E န့ၣ် တဘၣ်ဖးဒ်အမ့ၢ် impossible တဂ့ၤ. I န့ၣ်ပာ်အီၤလၢအမဲာ်ညါ, ဒီး M န့ၣ်ပာ်အီၤသၢသၢတဖျၢၣ်, ဒီးအလီၢ်ခံမးန့ၣ် က့ၤထီထီၣ်က့ၤ possible. အဃိသတးန့ၣ် အခီပညီအိၣ်ထီၣ်ဝဲဒၣ်လၢ I am possible, ယမၤတၢ်သ့, လၢယၤအဃိန့ၣ် တၢ်ကဲထီၣ်လိၣ်ထီၣ်အသးသ့န့ၣ် တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်ပာ်သူၣ်ပာ်သး, တဘၣ်တဲလၢကဲထီၣ်အသးတသ့ဘၣ်, impossible, တဘၣ်ကတိၤတၢ်ကတိၤတမံၤတဂ့ၤ. ပမ့ၢ်ကွၢ်လၢလံာ်ဖံလံးပံးအဆၢဒိၣ် 4 အဆၢဖိ 13, ယနာ်လၢပဝဲသးစၢ်ကိးဂၤဒဲးပရူးအီၤဘၣ်လီၤ. ဖံလံးပံးအဆၢဒိၣ် 4 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ပှၤလၢအဒုးဆူၣ်ထီၣ်ပဂံၢ်ပဘါန့ၣ် သုဆိကမိၣ်ကမ့ၢ်မတၤလဲၣ်. ကစၢ်ယွၤ. တနံၤညါအံၤ မ့မ့ၢ်လၢကစၢ်ယွၤအဃိန့ၣ် I am possible, ပကပာ်သူၣ်ပာ်သးက့ၤ လၢတၢ်တမံၤအံၤစ့ၢ်ကီးန့ၣ်တက့ၢ်. တၢ်လၢ စွန်န့ၣ်သုထံၣ်ပှၤ လၢပှၤဒုးယူၤအီၤလၢကလံၤကျါန့ၣ် သုထံၣ်ပှၤနီၤ, ပှၤဆှၢအီၤလၢပျံၤဒီးပှၤဒုးယူၤအီၤလၢကလံၤကျါ, တဲဝဲဒၣ် တၢ်လၢစွန်န့ၣ် အဝဲအိၣ်တၢ်အလီၢ်မ့ၢ်ဘၣ်န့ၣ် ကလံၤဆူၣ်ထီၣ်လံၤလံၤ, အဝဲယူၤထီၣ်ဆူတၢ်ဖီခိၣ်လံၤလံၤလီၤ. တၢ်လၢစွန် အိၣ်ဝဲဒၣ်အလီၢ်မ့ၢ်တဘၣ်ဘၣ်, အိၣ်ဝဲဒၣ်ပှၤဆှၢအီၤမ့ၢ်တဘၣ်အဃိန့ၣ် ကလံၤဆူၣ်လံၤလံၤ, အဝဲဒၣ်လီၤဆူတၢ်ဖီလာ်လံၤလံၤန့ၣ်လီၤ. အဃိဒီး ပကကွၢ်လိစွန်, တဘၣ်တဲတၢ်ကတိၤလၢ impossible မဖြစ်နိုင်ဘူးဆိုတာကို ဘယ်တော့မှ မပြောနဲ့. ကွၢ်လၢစွန်လီၤ. အိၣ်အလီၢ်မ့ၢ်ဘၣ်အဃိန့ၣ် ထီၣ်ဆူတၢ်ဖီခိၣ်ရူၤရူၤလီၤ. အိၣ်အလီၢ်မ့ၢ်တဘၣ်အဃိဒ်န့ၣ် တနံၤညါအံၤ ကလီၤဆူတၢ်ဖီလာ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်လဲၤတၢ်လၢပှၢ်မုၢ်ကနၢ ဘၣ်လဲၤဝဲဒၣ်ကီကီခဲခဲန့ၣ်လီၤ. ပမ့ၢ်ကွၢ်လၢပှၤကညီအမဲာ်ဒုး ကဲထီၣ်အသးတသ့ဘၣ်, ကဘၣ်လဲၤခီပီၣ်လဲၣ်ဂီၤ, ကဘၣ်ကွၢ်ဆၢၣ်မဲာ်ဒီးဒုၣ်ဒါဝးတရံးအီၤလၢဘၣ်တိဖျိဝဲဒၣ်. ဘၣ်ဆၣ်သနာ်က့တနံၤညါအံၤ တမ့ၢ်အဝဲသ့ၣ်လဲၤဝဲဒၣ်လၢအဂံၢ်အဘါဘၣ်, မ့ၢ်ပှၤသ့ၣ်တဖၣ်လၢလဲၤတၢ်လၢကစၢ်ယွၤအဂံၢ်အဘါအဃိဒီး they are possible, I am possible. အဃိဒီးတနံၤညါအံၤ ယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါသးစၢ်သ့ၣ်တဖၣ် တၢ်ကတိၤလၢအမ့ၢ်ဝဲဒၣ် ကဲထီၣ်အသးတသ့ဘၣ်န့ၣ် လုံးဝတဘၣ်တဲတဂ့ၤ, တဘၣ်ပာ်လၢသုတၢ်အိၣ်မူတဂ့ၤ. ခီဖျိလၢကစၢ်ယွၤအဃိန့ၣ် ပဝဲကိးဂၤဒဲး ပမၤနၢၤတၢ်သ့ဝဲဒၣ်န့ၣ်လီၤ. ဒီးတၢ်ကတိၤသၢဘီတဘီဒီးအကတၢၢ်တဘီလီၤ. တဘၣ်ကအုကစွါ လၢတၢ်တအိၣ်ဒီးနၤအဃိတဂ့ၤ. ဖဲတၢ်အိၣ်ဒီးနၤန့ၣ် စးထီၣ်မၤအီၤ. တဘၣ်ကအုကစွါ လၢတၢ်တအိၣ်ဒီးနၤအဃိတဂ့ၤ, ဖဲတၢ်အိၣ်ဒီးနၤ စးထီၣ်ဒီးမၤအီၤတက့ၢ်. တဘျီန့ၣ် ပဟးကွၢ်ပှၤဂၤအတၢ်အိၣ်မူ, ပအါကၢ, ပအါကၢ, ပှၤဂၤအဆိုင်ကယ်အိၣ်, ပဆိုင်ကယ်တအိၣ်ဘၣ်, ပသးဘၣ်ဖှီၣ်. ပှၤဂၤအသိလ့ၣ်အိၣ်, ပသိလ့ၣ်တအိၣ်ဘၣ်, ပသးဘၣ်ဖှီၣ်. ပှၤဂၤအိၣ်ဒီးတၢ်လၢအထီအဒိၣ်, ပတၢ်တအိၣ်ဘၣ်, ပသးဘၣ်ဖှီၣ်. တဘၣ်ကွၢ်ပှၤဂၤဒီး တဘၣ်သးလီၤတဂ့ၤ. ပှၤမံၤဟူသၣ်ဖျါ, တၢ်လၢ KFC ဆီအကၠီၣ်န့ၣ် သုနၢ်ဟူပှၤ, KFC ကဲကၠီၣ်သုနၢ်ဟူပှၤ, ပနၢ်ဟူပူၤနီၤ, ယနာ်လၢ ပဝဲကိးဂၤဒဲးပနၢ်ဟူပူၤလီၤ. KFC ကဲကၠီၣ် ပှၤလၢအဆါဝဲဒၣ် ပှၤကၠီၣ်ဆီတဂၤန့ၣ် ယဖးဘၣ်အဝဲအတၢ်အိၣ်မူဒီး ယမၤန့ၢ်တၢ်ဂံၢ်တၢ်ဘါဒိၣ်နီၢ်မးန့ၣ်လီၤ. အဝဲဒၣ်န့ၣ် မ့ၢ်ပှၤတဂၤလၢ ပကတဲဒ်လဲၣ်, တမၤလိမၤဒိးဘၣ်တၢ်ဒိၣ်ဒိၣ်မုၢ်မုၢ်အီၤဘၣ်. တမၤလိမၤဒိးဘၣ်တၢ်ဒိၣ်ဒိၣ်မုၢ်မုၢ်ဘၣ်. တဲဝဲဒၣ် ဖဲလၢအဆံးဆံးခါန့ၣ် အပၢ်စူးကွံာ်အသး, ဒီးမၤလိဘၣ်တၢ်ဖဲအနံၣ် 10 ဘျဲၣ်လီၤ. ဖဲန့ၣ်အဘၣ်ဟးထီၣ်ကၠိ, ဒီးဘၣ်မၤတၢ်လၢ ဘၣ်ဃူဖံးဃူမၤန့ၣ်, လၢတၢ်ဖံးတၢ်မၤအပူၤဒၣ်လဲာ်န့ၣ် အဝဲဒၣ် ပှၤဖျိးအီၤခဲအံၤခဲအံၤလီၤ. ဘၣ်ဆၣ်သနာ်က့ အဝဲတဟ့ၣ်တၢ်အရှုံးဘၣ်. ဒီးပမ့ၢ်တဲလၢအပူၤန့ၣ် အဝဲစီၤအံၤစီၤဃီ, လၢတၢ်စီၤအံၤစီၤဃီအပူၤဒၣ်လဲာ်န့ၣ် အမါဒီး ကိးဝဲဒၣ် အဖိမုၣ်ဒီးစံၣ်လီၤဟးလၢဟံၣ်ဖီခိၣ်, ပမ့ၢ်တဲန့ၣ်ပာ်တ့ၢ်အီၤန့ၣ် ဘၣ်အိၣ်ဒၣ်တဂၤလီၤ. ဖဲန့ၣ်န့ၣ် အဝဲဆိကမိၣ်တၢ်တဘၣ်ဘၣ်ဒီး လၢခံကတၢၢ်န့ၣ် နုာ်လီၤဆူသုးအပူၤန့ၣ်လီၤ. ဒီးနုာ်လီၤလၢသုးအပူၤဒီး လၢအသးအိၣ် 65 နံၣ်အဆၢကတီၢ်န့ၣ် အဝဲဒၣ် အီၣ်ဝဲဒၣ်ပင်စင်န့ၣ်လီၤ. ဒီးဖဲလၢအဝဲအီၣ်ပင်စင်အဆၢကတီၢ်န့ၣ် အတၢ်အတိၢ်ဖိန့ၣ်န့ၢ်ဒၣ် 105 ဒီလၣ်န့ၣ်လီၤ. ဘၣ်လဲၤခီဖျိတၢ်အိၣ်မူကီကီခဲခဲန့ၣ်လီၤ. တုၤဒၣ်လဲာ်လၢ အဝဲဒၣ်တအဲၣ်ဒိးလဲၤခီဖျိအတၢ်အိၣ်မူလၢၤဘၣ်. တအဲၣ်ဒိးလဲၤခီဖျိအတၢ်အိၣ်မူလၢၤဘၣ်. ကွၢ်ဝဲဒၣ်ပှၤဂၤအတၢ်အိၣ်မူဒီး အါကၢ်ဝဲ, အဂံၢ်အဘါတအိၣ်လၢအတၢ်အိၣ်မူအတၢ်လဲၤခီဖျိအဃိဘၣ်. အဃိသတးန့ၣ်ဒီး ပကထံၣ်ဘၣ်တုၤဒၣ်လဲာ်လၢ အဲၣ်ဒိးမၤသံလီၤက့ၤအသး, အဲၣ်ဒိးမၤသံလီၤက့ၤအသးန့ၣ်လီၤ. ဘၣ်ဆၣ် တၢ်သ့တၢ်လၢ်ဖိလၢအိၣ်ဒီးတမံၤ လၢအဆံးဆံးခါအမိၢ်သိၣ်လိတ့ၢ်အီၤန့ၣ် မ့ၢ်တၢ်မနုၤလဲၣ်န့ၣ် တၢ်ဖီအီၣ်တ့ၢ်အီၣ်တၢ်, တၢ်ဖီအီၣ်တ့ၢ်အီၣ်တၢ်, တၢ်လၢ်ဖိအိၣ်ဒီးတခါဖိလၢအမ့ၢ်ဝဲဒၣ် တၢ်ဖီအီၣ်တ့ၢ်အီၣ်တၢ်န့ၣ်လီၤ. ဖဲန့ၣ်န့ၣ် အဝဲအတိၢ်တအိၣ်ဘၣ်, ကဘၣ်စးထီၣ်တၢ်ဖံးတၢ်မၤဒ်လဲၣ်တသ့ၣ်ညါ, ဖဲန့ၣ်န့ၣ် အဝဲဒၣ်ဃ့လိာ်ဝဲဒၣ်ပှၤဂၤအတိၢ် 85 ဒီလၣ်ဖိလီၤ. 85 ဒီလၣ် ဒီးပှ့ၤဝဲဒၣ် ဆီဒီးအဝဲဒၣ် ဆဲးသိဝဲဒၣ် ဒီးဆါဝဲဒၣ် ထီၣ်ဆူတဟံၣ် လီၤတဟံၣ်ဆါဝဲဒၣ်. ပမ့ၢ်ဘၣ်တဲလၢအဖုၣ်န့ၣ် တဆီဘၣ်တဆီတဆီဘၣ် အဝဲအဆီဆဲးသိဖိတခါအံၤန့ၣ် ပှၤသ့ၣ်ညါအီၤ, ပှၤသ့ၣ်ညါအီၤ တဆီဘၣ်တဆီ တဆီဘၣ်တဆီဘၣ်တဆီ တုၤဒၣ်လဲာ်လၢ အဝဲအသးအိၣ် 88 နံၣ်အဆၢကတီၢ်န့ၣ် ကဲထီၣ်ဝဲဒၣ် ပှၤထူးပှၤတီၤဒိၣ်ဒိၣ်ကလဲာ်, ပှၤထူးပှၤတီၤဒိၣ်ဒိၣ်ကလဲာ်န့ၣ်လီၤ. လံာ်စီဆှံအပူၤစ့ၢ်ကီးအိၣ်ဝဲဒၣ် ပှၤအမံၤလၢစီၤယိၤသး, သုနၢ်ဟူပှၤစီၤယိၤသး, နၢ်ဟူပူၤနီၤ. စီၤယိၤသးန့ၣ် အဒီပုၢ်ဝဲၢ်သ့ၣ်တဖၣ် ဆါလီၤကွံာ်အီၤ, တုၤမ့ၢ်နဒီပုၢ်ဝဲၢ်ဆါလီၤကွံာ်နၤန့ၣ် တၢ်မနုၤမးတအိၣ်ဒီးနၤလၢၤဘၣ်. ပမ့ၢ်တဲလၢပကျိာ်န့ၣ် ကအိၣ်ဒၣ်အဝတ်တစ်ထည်ကိုယ်တစ်ခုလီၤ. အိၣ်ဒၣ် ဒ်ပှၤကညီတဂၤအသိးလီၤ. ဘၣ်ဆၣ်သနာ်က့ဒီး အဝဲဒၣ်တကွၢ်တၢ်လၢ အဂုၤအဂၤဘၣ်. မ့မ့ၢ်ဒၣ် အဝဲတၢ်လၢအိၣ်ဒီးအီၤန့ၣ်စးထီၣ်ဝဲဒၣ်, တၢ်လၢအိၣ်ဒီးန့ၣ်မ့ၢ်တၢ်မနုၤလဲၣ်န့ၣ် တၢ်သးတီဒီးကစၢ်ယွၤလီၤ. စးထီၣ်ဝဲဒၣ်အတၢ်အိၣ်မူတဆီဘၣ်တဆီ တဆီဘၣ်တဆီအဃိန့ၣ် တနံၤညါအံၤ ပကထံၣ်ဘၣ် စီၤယိၤသးအတၢ်အိၣ်မူန့ၣ် အိၣ်ဒီးတၢ်သးတီဒီးကစၢ်ယွၤလၢအတၢ်အိၣ်မူပူၤ, ဘၣ်ဆၣ်သနာ်က့ဒီးအဝဲဒၣ်ဘၣ်လဲၤခီဖျိတၢ်ကီကီခဲခဲလီၤ. ယဖးဘၣ်လံာ်တဘ့ၣ်တဲဝဲဒၣ် အခက်အခဲဆိုတာမရှိဘူးဆိုရင်တဲ့ ယောသပ်လည်း ဘုရင်ခံချုပ်ဖြစ်လာမှာမဟုတ်ဘူးတဲ့. တၢ်ကီတၢ်ခဲမ့ၢ်တအိၣ်န့ၣ် စီၤယိၤသးကကဲထီၣ်အဲၤကူပတူးအစီၤပၤခံဂၤတဂၤန့ၣ် လုံးဝတန့ၢ်ဘၣ်. အဃိဒီးပထံၣ်ဘၣ်က့ၤလၢ စီၤယိၤသး ခီဖျိလၢ သးတီဒီးကစၢ်ယွၤအဃိန့ၣ် ဘၣ်လဲၤခီဖျိ ကွၢ်ဆၢၣ်မဲာ်တၢ်ကီကီခဲခဲ, ဒီးတကးဒံးဘၣ် ခီဖျိလၢအဝဲဒၣ် တမံဃုာ်ဒီးအကစၢ်မုၢ်အဃိန့ၣ် ဘၣ်တၢ်တၢနုာ်အီၤလၢဃိာ်ပူၤ, ကစၢ်ယွၤထုးထီၣ်အီၤ, ဒီးပမ့ၢ်ဘၣ်တဲလၢအဖုၣ်န့ၣ် ကစၢ်ယွၤဟ့ၣ်က့ၤအီၤ လၢတၢ်လီၢ်တၢ်လၤ, ဒီးစီၤယိၤသးအတၢ်အိၣ်မူန့ၣ် ယသ့ၣ်နီၣ်က့ၤလၢပမံၤပပှၢ်မၤဝဲဒၣ်ထါတဲဝဲဒၣ် ပအိၣ်သ့ၣ်ဘၣ် ပထံၣ်ဒၣ်ဘီ, ပတိတပိာ် ပထံၣ်ဂုၢ်သီ, မ့ၢ်ဧါတံၤဖျိ, ယနၢ်ဟူဖုဒ်န့ၣ်လီၤ. ပမံၤပပှၢ်တဲဒၣ် လၢဂၤဒ်သိးတပူၤပိာ်တပူၤဆ့ၣ်, ဘၣ်ကီဘၣ်ခဲလံန့ၣ် လဲၤတုၤလၢ ပှၤဂၤအအိၣ်န့ၣ် ဘၣ်ကီဘၣ်ခဲအါန့ၢ်ဒံးအလီၢ်, အသီခါန့ၣ် အိၣ်ဘၣ်လၢတၢ်ပူၤ, အခဲအံၤန့ၣ် လီၤဘၣ်လၢဃိာ်ပူၤ, အသီခါန့ၣ် ပကတဲဒ်လဲၣ် ဘၣ်လဲၤခီဖျိတၢ်ကီကီခဲခဲလၢအသးသမူအတၢ်လဲၤလီၤ. ဘၣ်ဆၣ်တုၤမ့ၢ် အဝဲဒၣ်စးထီၣ်အတၢ်အိၣ်မူ လၢတၢ်အိၣ်ဒီးအီၤ လၢအမ့ၢ်တၢ်သးတီဒီးကစၢ်ယွၤအဃိန့ၣ် ထံၣ်ဘၣ်က့ၤလၢ အဝဲဒၣ် ကစၢ်ယွၤပာ်ထီၣ်ထီအီၤ ခီဖျိလၢအိၣ်ဒီးတၢ်သးတီအဃိန့ၣ်လီၤ. အဃိဒီးပမ့ၢ်ကွၢ်လၢ မၤတၢ် အဆၢဒိၣ် 7 အဆၢဖိ 90 န့ၣ် ပကထံၣ်ဘၣ်က့ၤ ပှၤ ပကတဲဒ်လဲၣ် ကစၢ်ယွၤ ကစၢ်ခရံာ်အတၢ်မၢဖိသ့ၣ်တဖၣ် အဝဲသ့ၣ်က့ၤကွဲးပာ်ဖျါထီၣ် စီၤယိၤသးအတၢ်အိၣ်မူအဂ့ၢ်ဒ်အံၤန့ၣ်လီၤ. မၤတၢ်အဆၢဒိၣ် 7 အဆၢဖိ 90, မၤတၢ်အဆၢဒိၣ် 7 အဆၢဖိ 90 န့ၣ် ပမ့ၢ်ဖးန့ၣ် ပကထံၣ်ဘၣ် လီၤတံၢ်လီၤဆဲးန့ၣ်လီၤ. တဲဝဲဒၣ် 7:90 န့ၣ် တဲဝဲဒၣ်, ဒီးစီၤအံၤစဲးထီၣ်ဖိစီၤယၤကိာ်, ဒီးစီၤယၤကိာ်ထီၣ်ဖိပှၤ 12 ဒူၣ်အပၢ်လီၤ. ဒီးပှၤ 12 ဒူၣ်အပၢ်န့ၣ် အသးက့ၣ်ဝဲ, ဒီးဆါကွံာ်စီၤယိၤသးဆူအဲၤကူပတူးအပူၤ, ဒီးယွၤအိၣ်ဒီးအီၤ, ဒီးမၤပူၤဖျဲးအီၤလၢအတၢ်နးတၢ်ဖှီၣ်ခဲလၢာ်, ဒီးဟ့ၣ်လီၤအတၢ်ဘျုးတၢ်ဖှိၣ်, ဒီးအတၢ်ကူၣ်ဘၣ်ကူၣ်သ့ လၢအဲၤကူပတူးအစီၤပၤဖၤရိၤအမဲာ်ညါ, ဒီးအဝဲဒၣ်ပာ်အီၤလၢအဲၤကူပတူးအခိၣ်, ဒီးအဟံၣ်ဒီဖျၢၣ်ညါအခိၣ်လီၤ. ကစၢ်ယွၤပာ်ထီၣ်ထီ ပှၤလၢအသးတီဒီးအီၤ, ဒ်အမ့ၢ်စီၤယိၤသးအတၢ်အိၣ်မူလၢပထံၣ်ဘၣ်န့ၣ်လီၤ. တဘျီဘျီ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပအါကၠၣ် ပကွၢ်န့ၣ် ပဘၣ်သးဒၣ် တၢ်အိၣ်ဖျါလၢခိသ့ၣ်တဖၣ်လီၤ. တနံၤညါအံၤ တၢ်လၢအိၣ်ဒီးပှၤ လၢပကစးထီၣ်မၤအီၤန့ၣ် မ်ပကဃုသ့ၣ်ညါအီၤလီၤတံၢ်လီၤဆဲး, မ်ပကဃုသ့ၣ်ညါအီၤလီၤတံၢ်လီၤဆဲး. တဘျီဘျီ ပတၢ်လဲၤခီဖျိန့ၣ် ကလီၤဂာ်ဒ်သိးမ့ၢ်ကယတဲ ပမံၤပပှၢ်အထါလီၤ. ပအိၣ်သ့ၣ်ဘ့ၣ် ပထံၣ်ဒၣ်ဘီ, ပတိတပှီၢ် ပထံၣ်ဂုၢ်သီလီၤ. ဘၣ်ဆၣ်သးဟးဂီၤအလီၢ်တအိၣ်ဘၣ်. ကစၢ်ယွၤန့ၣ် မ့ၢ်ကစၢ်လၢဟ့ၣ်ပှၤတၢ်မၤနၢၤသ့ဝဲဒၣ်အဃိန့ၣ်လီၤ. အဃိဒီး ခီဖျိခရံာ် ပမ့ၢ်ပှၤလၢအမၤနၢၤတၢ်, တၢ်ကီတၢ်ခဲအကတီၢ်အံၤန့ၣ် ပကမၤနၢၤတၢ်လၢပဂံၢ်ပဘါန့ၣ်တသ့ဘၣ်. ဒီးတၢ်တၢတဘီ တၢ်ခွဲးတၢ်ယာ်န့ၣ် ဟဲဒီးတၢ်တာ်တၢ်သ့ၣ်တဖၣ် တၢ်ခွဲးတၢ်ယာ်န့ၣ် ဟဲဒီးတၢ်တာ်တၢ်သ့ၣ်တဖၣ် တဘၣ်ဒုးလဲၤကလီတၢ်ခွဲးတၢ်ယာ်သ့ၣ်တဖၣ်အံၤတဂ့ၤ. ခံခါတခါ တၢ်ကတိၤလၢအမ့ၢ်ဝဲဒၣ် ကဲထီၣ်အသးတသ့ဘၣ်န့ၣ် တဘၣ်တဲနီတစုတဂ့ၤ. ဒီးသၢဘီတဘီန့ၣ် ကအုကစွါ, တဘၣ်ကအုကစွါ လၢတၢ်တအိၣ်ဒီးနၤသ့ၣ်တဖၣ်အဃိတဂ့ၤ. ဖဲတၢ်အိၣ်ဒီးနၤန့ၣ် စးထီၣ်ဒီးမၤအီၤခဲကနံၣ်အံၤတက့ၢ်န့ၣ် မ့ၢ်ဒၣ်တဟါညါအံၤ တၢ်အိၣ်သကိးလိာ်ပသး လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. ကစၢ်ယွၤဆိၣ်ဂ့ၤက့ၤသူၣ်ဘီၣ်သးစၢ်ကိးဂၤဒဲး, ဒီးယွၤအပှၤဂီၢ်မုၢ်ခဲလၢာ် လၢဘူၣ်သကိးဘါသကိးတၢ်လၢတကတီၢ်နၣ်ရံၣ်ခဲအံၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်သရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါ အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤတူၢ်ဘၣ်မုၢ်န့ၣ် မ့ၢ်ဝဲဒၣ်ပသရၣ်စ့လွဲန့ၣ်လီၤ. ယွၤပကစၢ်ဧၢ, တၢ်ခူဒီးစံးဘျုးစံးဖှိၣ်က့ၤမလူဖိန့ၣ်လီၤ. အဂ့ၢ်ဒ်လဲၣ်, န့ၢ်ပှၤတၢ်ခွဲးတၢ်ယာ်, ဒီးဘဲဘူၣ်ထီၣ်ဘါထီၣ်ဘၣ်နၤလၢသရိာ်စိမိပူၤ, ဒီးပတဟဲဒီးစုခီလီၤဘၣ်, ဒီးပစီၣ်စ့ၢ်ကီးတိၢ်မၤပူၤတဆံးက့ၤန့ၣ်လီၤ. ဒီးပၢ်ယွၤဧၢ, တိၢ်မၤပူၤအံၤ ဟဲလၢကျဲအါဘိန့ၣ်လီၤ. ဒီးနကမၤစၢၤက့ၤ ဒီးတိၢ်မၤပူၤအံၤ, ဒီးနကသူဘၣ်လၢနဘီမုၢ်တၢ်လဲၤထီၣ်လဲၤထီအဂီၢ်န့ၣ် ကလဲၤပၢ်ယွၤဧၢ, ဆိဘၣ်တိၢ်မၤပူၤသ့ၣ်န့ၣ်တက့ၢ်. ဒီး စူၤဖိလၢဟ့ၣ်ခီဟ့ၣ်နီၤလီၤ တိၢ်မၤပူၤကိးနံၤနီၢ်ဂၤဒဲး ကဘၣ်ဘျုးနဘျုးမုၢ်ပှဲၤစ့ၢ်ကီးန့ၣ် ကလဲၤဆိၣ်ဂ့ၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်တိၢ်မၤပူၤ ဒီးဆိၣ်ဂ့ၤဘၣ်ပှၤကိးနံၤနီၢ်ဂၤန့ၣ်တက့ၢ်. လၢခံမံၤခိၣ်ဃ့နၤလီၤ တၢ်အဲၣ်ပၢ်သးဘိယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်သူၣ်ဘီၣ်သးစၢ်သ့ၣ်တဖၣ်လၢဟ့ၣ်ထီၣ်ကလူၢ်ဖိလၢအမုာ်, ဒီးစံးဘျုးဘၣ်ပသရၣ်သမါသ့ၣ်တဖၣ်လၢ ဒ်န့ၣ်ပှၤတၢ်ဒီးစံးဘျုးဘၣ်စ့ၢ်ကီး ပသရၣ်စ့လၢလၢလူၤထီၣ်န့ၢ်ပှၤပဒိၣ်မးမုၢ်န့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. လၢပၢ်တၢ်မၤလိကစၢ်ယွၤအကလုၢ်ကထါ တဟါညါအံၤ ဟံၣ်မ့ၢ်ဝဲဒၣ် ပ ဆိးကိကိၣ်အဖံအဟံၣ်န့ၣ်လီၤ. မ့ၢ်ဝဲဒၣ်ပညါဖိပလူးသ့မိၢ်အဟံၣ်, ဒီးပဝဲခွါကိၣ်ယဲၢ်ညံစၢ်အဟံၣ်စ့ၢ်ကီးန့ၣ်လီၤ. ပကွဲမုာ်ဘၣ်ပၢ်ကိးဒံနီၢ်ဂၤဒဲး လၢကလဲၤသကိးဃူဃူဖိးဖိး လၢတၢ်မၤလိသကိးယွၤအကလုၢ်ကထါ တၢ်မ့ၢ်တၢ်တီအဂီၢ်စ့ၢ်ကီးန့ၣ်တက့ၢ်. ဒီးပိာ်ထွဲထီၣ်အခံလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ် တၢ်ဘိးဘၣ်သ့ၣ်ညါဒ်န့ၣ် မုၢ်ခံနံၤဟါခီ 6 နၣ်ရံၣ် တၢ်မၤလိကစၢ်ယွၤအကလုၢ်ကထါန့ၣ် တနွံညါအံၤ ပှၤလၢကအိၣ်သကိးပှၤ ကဟဲဒီးတီခိၣ်ရိၣ်မဲ သိၣ်လိပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပတံၤသရၣ်သးဒ်န့ၣ်လီၤ. ပတံၤနီၢ်ကစၢ်ဒၣ်ဝဲသးဆူၣ်ဒိၣ်မး လၢကဟဲဒီးအိၣ်သကိးပဝဲသူၣ်ဘီၣ်သးစၢ်သ့ၣ်တဖၣ်လၢကစၢ်အကလုၢ်ကထါအဃိဒီး ပကဟဲသကိးဃူဃူဖိးဖိး ဒ်သုမ့ၢ်ပှၤသ့ၣ်တဖၣ်လၢမၤတ့ၢ်လံအဂ့ၤကတၢၢ်အသိး ပကဟဲ ဒီးမၤလိကစၢ်အကလုၢ်ကထါအဂီၢ်န့ၣ် မ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. မုၢ်ယဲၢ်နံၤဟါခီ 6 နၣ်ရံၣ် မုၢ်ဃုနံၤဟါခီ 6 နၣ်ရံၣ် ပအိၣ်ဒီးတၢ်သုးကျဲၤကၠီတၢ်သူၣ်ဝံၣ်သးဆၢသ့ၣ်တဖၣ်လီၤ. ပကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး အါတၢ်တဂ့ၤဒုးပှၤလၢအဟဲလီၤ. ဘၣ်ဆၣ်ပှၤလၢအဟဲတတုၤဒံးသ့ၣ်တဖၣ် ပကွဲမုာ်ကိးဂၤဒဲးလၢသုကဟဲ ဒီးသးဝံၣ် လၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤအဂီၢ်တက့ၢ်န့ၣ် မ့ၢ်တၢ်သကွံာ်ကညး ဒီးမ့ၢ်တၢ်ဘိးဘၣ်သ့ၣ်ညါ သူၣ်ဘီၣ်သးစၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢပအိၣ်ဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢအခဲအံၤပကစးထီၣ်လီၤ. လၢအမ့ၢ်ဝဲဒၣ်ဟဲ ဒီးဟံးန့ၢ်ကစၢ်အကလုၢ်ကထါ က့ၤစိာ်တၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ်ဒီး ပဝဲသးစၢ်သ့ၣ်တဖၣ်ခဲလၢာ် ပကဟဲထီၣ်ဒီးသးဝံၣ်သကိးမီထိၣ်အတၢ်သးဝံၣ် မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်ဒိၣ်အစုပူၤန့ၣ်လီၤ. ခဲကလၢသူၣ်ဘီၣ်သးစၢ်သ့ၣ်တဖၣ် လၢအိၣ်ဆၢထၢၣ်လၢတၢ်မဲာ်ညါအဂီၢ်မ့ၢ်ဂ့ၤ, ဒီးသူၣ်ဘီၣ်သးစၢ်ကိးဂၤဒဲးလၢတကတီၢ်နၣ်ရံၣ်ခဲအံၤ ဘူၣ်သကိးဘါသကိးတၢ်အဂီၢ်မ့ၢ်ဂ့ၤ, ဒီးသးစၢ်လၢအတဘူၣ်ထီၣ်ဘါထီၣ်ကစၢ်ယွၤသ့ၣ်တဖၣ်အဂီၢ်မ့ၢ်ခဲလၢာ်, ဒီးပဝဲယွၤအပှၤမုၣ်ကိးဂၤဒဲးအဂီၢ်, ပဃ့ကညးဆိပာ်လၢပတံၤသရၣ်ဖျိမုၣ် လၢကဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. အခဲအံၤ မ့ၢ်ဝဲဒၣ်သးစၢ်သ့ၣ်တဖၣ်အဆၢကတီၢ်လီၤ. ပကဟဲထီၣ် ဒီးပကသးဝံၣ်သကိးမီထိၣ်အတၢ်သးဝံၣ်လၢအမ့ၢ်ဝဲဒၣ် ဒိၣ်ထီၣ်လၢနီၢ်ခိနီၢ်သး ကဲ, ဟဲထီၣ်သ့လံ, ပှၤလၢအဟဲထီၣ်အဆိကတၢၢ်ဒုန့ၣ် မ့ၢ်ဝဲဒၣ်ပပုၢ်ဒ့ခွါ ဝါသးကျိၤန့ၣ်လီၤ. အဝဲဒုးယနာ်လၢပူၤလံ, တဟါညါအံၤဒုးတဘၣ်တၢ်သံကွၢ်အီၤလၢၤဘၣ်. ပှၤလၢဟဲထီၣ်လၢခံကတၢၢ်ကမ့ၢ်မတၤလဲၣ်. လၢယၤသးစၢ် ကဲ, သးစၢ်သ့ၣ်တဖၣ် ပဟဲထီၣ်သ့ကိးဂၤဒဲးလီၤနီၤ. ကဟဲထီၣ်သကိး, မ့ၢ်ဂ့ၤဒ်လဲၣ်, ပတံၤဖျိဝဲကဘါထုကဖၣ်ဆၢဂ့ၤဆၢဝါက့ၤပဝဲသူၣ်ဘီၣ်သးစၢ်သ့ၣ်တဖၣ်အဃိ, ကဟဲထီၣ် ဟါလၢအဂ့ၤကိးဂၤဒဲးလီၤ. ပဝဲသ့ၣ်တဖၣ် တဟါတဟါကစၢ်ယွၤသိၣ်လိပှၤဒ်သိး တဟါညါအံၤန့ၣ် ပအဲၣ်ဒိးကွဲမုာ်ဒၣ်သူၣ်စၢ်သးဘီၣ်သၢဂၤန့ၣ်လီၤ. ဒီးပကဟံးဒၣ်ပှၤလၢ ကမျၢၢ်သ့ၣ်တဖၣ်အတၢ်ဆၢန့ၣ်လီၤ. အဃိတဟါညါအံၤ တဘျီဃီသုမၤန့ၣ် ပတမၤဒုးတယၤသုတသ့ၣ်ညါ ကမျၢၢ်သ့ၣ်တဖၣ်မ့ၢ်ဟ့ၣ်မးသုကမၤန့ၣ်န့ၣ်လီၤ. အဃိပကွဲမုာ်သူၣ်စၢ်သးဘီၣ်သၢဂၤ ဒီးယနာ်လၢတဟါညါအံၤ တၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါတၢ်စံၣ်တဲၤတဲလီၤ ပသးပ့ၤနီၣ်စ့ၢ် အဂ့ၢ်အကျိၤတအိၣ်ဘၣ်အဃိန့ၣ် ပကမၤတၢ်ခးသိးသိး ခးချ့ချ့ဖိလီၤ. အဃိန့ၣ် ပှၤလၢအသးဆူၣ်သၢဂၤ ပှၤလၢအသးမ့ၢ်တဆူၣ်နီတဂၤဒီး ပက့ၤလီၤသကိးဒ်သိးသိးခဲလၢာ်ဒီးဝံၤလီၤ. ကဲ ပှၤလၢအသးဆူၣ်သၢဂၤ ကဲ တနံၤဒ် no limit လီၤ. အဂ့ၢ်ဒ်လဲၣ် I am possible ပှၤလၢပာ်လီၤသး I am possible ဟဲလီၤ. မ့ၢ်ပာ်လီၤသး impossible ဒ်တဘၣ်ဟဲလီၤဒီး ယဲဒၣ်အံၤက့ၤလီၤလီၤ. ကဲ ပှၤလၢပာ်လီၤသးယဲဒ်န့ၣ် တၢ်သ့ဒီးယၤ န့ၢ်ဝဲဒၣ်ခဲလၢာ်န့ၣ်လီၤ. အဂ့ၢ်ဒ်လဲၣ် တမ့ၢ် impossible ဘၣ် I am possible ဟဲလီၤ. ဟဲဘံ မ့ၢ်အပိာ်ခွါတကျါဒ်န့ၣ် မ့ၢ်ဝဲဒၣ် ယွၤဒုးမံသပ့ၤဝဲဒၣ်စီၤအၤဒၣ်လၢတၢ်မံယိာ် ဒီးမံဘၣ်သးအဃိန့ၣ် အဝဲသ့ၣ်တနၢ်ဟူထွဲဘၣ်. ကဲ ပအိၣ်ဒၣ်ပဖိသၢဂၤ မၤမံန့ၣ် မၤသးတဖျၢၣ်နၤဧၢ, အအံၤမ့ၢ်ဝဲဒၣ် ပတၢ်ဟ့ၣ် အဖီခိၣ်န့ၣ် တၢ်ဟ့ၣ်ထီၣ်က့ၤအိၣ်ဝဲဒၣ်ထဲလဲၣ်န့ၣ်လီၤ. အဃိန့ၣ် မုၢ်ကၢၢ်သုသၢဂၤတကျါ မတၤဟဲထီၣ်လၢအဆိကတၢၢ်လဲၣ်. Mama, thank you very much. ကဲ မး thank you very much. တဲဖဲ တၢ်ညါသရၣ်တၢ်ဟ့ၣ်ခီဟ့ၣ်နီၤန့ၣ် တဲဖဲနတဲသ့အဂ့ၤကတၢၢ် ဆူအအိၣ်လၢကမျၢၢ်စုပူၤလီၤ. တနံၤညါအံၤ တၢ်ဟ့ၣ်ခီဟ့ၣ်နီၤလံာ်စီဆှံအဆၢမ့ၢ်ဝဲဒၣ် 1 ကရံၣ်သူး အဆၢဒိၣ် 15 အဆၢဖိ 57, ဘၣ်ဆၣ်ဒီး မ်တၢ်စံးထီၣ်ပတြၢၤယွၤအဘျုးအဖှိၣ်လၢ အဒုးမၤနၢၤမၤဃၣ်ပှၤလၢပကစၢ်ယ့ၣ်ၡူးခရံာ်အဃိန့ၣ်တက့ၢ်. တၢ်ဂ့ၢ်အခိၣ်တီမ့ၢ်ဝဲဒၣ် ခီဖျိခရံာ် ပမ့ၢ်ပှၤလၢအမၤနၢၤတၢ်နီၤ. တၢ်နီၤဖးတၢတဘီန့ၣ် ဒူဒၣ်ဒူ တၢ်နီၤဖးတၢတဘီန့ၣ်တဲဒၣ်နီၤ, ပက လၢတၢ်လဲၤခီ လၢတၢ်ခွဲးတၢ်ယာ် တၢ်ခွဲးတၢ်ယာ်န့ၣ် ဟဲဝဲဒၣ်လၢတၢ်တၢ်တၢ်တဖၣ်, တၢ်ခွဲးတၢ်ယာ် တၢ်ခွဲးတၢ်ယာ်န့ၣ် ဟဲဒီးတၢ်တၢ်တၢ်တဖၣ်နီၤ. လံာ်စီဆှံန့ၣ် 1 ၡမူၤအ့လး အဆၢဒိၣ် 17 အဆၢဖိ 40. တၢ်နီၤဖးခံန့ၣ်တဲဒၣ် ပဘၣ် နီၤဖးခံန့ၣ် ပဘၣ် တဲစၢ် နဘၣ်တဲဒၣ်ခံန့ၣ် ပဘၣ်တတဲတၢ်လၢပမၤတသ့ဘၣ်န့ၣ် နီတဘျီဘၣ်မး. ဖံလံးပံၤ အဆၢဒိၣ် 4 အဆၢဖိ 13. ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ဘါထုကဖၣ်. ဒူ ယတတဲနၤကိးဘၣ် ဒူ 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 တမ့ၢ်လၢကိးဘၣ် ဒူ ဒူအဒိန့ၣ် ဒူ လဲၤသး လဲၤသးမဲာ်ညါ ဆူညါတိစၢ် နမ့ၢ်တိနၤ ဒၣ်ဘီဂ့ၤ ပတကျဲၤ ယတိကိး ပတဘၣ် ပတဘၣ်ကအုကစွါလၢတၢ်လၢအတအိၣ်ဒီးပှၤအဃိတဂ့ၤ, ပတဘၣ်ကအုကစွါလၢတၢ်လၢအတအိၣ်ဒီးပှၤ, တၢ်တသ့ဒီးပှၤအဃိတဂ့ၤနီၤ. မ့ၢ်တၢ်လၢအအိၣ်ဒီးပှၤန့ၣ် ပကစးထီၣ်မၤအီၤန့ၣ်တက့ၢ်. မၤတၢ်အဆၢဒိၣ် 7 အဆၢဖိ 9 တုၤလၢ 10. ကဲ ဒ်သု ခံဂၤတဂၤမတၤလဲၣ်. နမၤဖဲ နမၤဖဲဒၣ်, ကဲ မၤဖဲ မၤဘူးလီၤတစဲး, သရၣ်မုၣ်တဲဖဲ နတဲသ့ တဲဖဲနဒိၣ်နီၢ်သလး, စံၣ်ညီၣ်ကွီၢ်ဖဲန့ၣ်, တၢ်နာ်လၢစံၣ်ညီၣ်ကွီၢ်လၢသးစၢ်လၢက့ၤပာ်ဖှိၣ်ဆိနၤ. တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ခီဖျိခရံာ်ပမ့ၢ်ပှၤလၢအမၤနၢၤတၢ်, ဝံၤဒ်န့ၣ် လံာ်စီဆှံန့ၣ် 1 ကရံၣ်သူး အဆၢဒိၣ် 15 အဆၢဖိ 57 ဘၣ်ဆၣ်ဒီး မ်တၢ်စံးထီၣ်ပတြၢၤယွၤအဘျုးအဖှိၣ်လၢ အဒုးမၤနၢၤမၤဃၣ်ပှၤလၢပကစၢ်ယ့ၣ်ၡူးခရံာ်အဃိန့ၣ်တက့ၢ်. ဝံၤန့ၣ်တၢ်နီၤဖးတၢန့ၣ် တၢ်နီၤဖးတၢန့ၣ် တၢ်ခွဲးတၢ်ယာ်ဟဲဝဲဒၣ်လၢ တၢ်ခွဲးတၢ်ယာ်ဟဲဝဲဒီးတၢ်တာ်တၢ်လီၤ. အဃိန့ၣ်န့ၣ် ဖဲန့ၣ်န့ၣ် လံာ်စီဆှံန့ၣ်န့ၣ် လံာ်စီဆှံန့ၣ် 1 ၡမူၤအ့လးအဆၢဒိၣ် 1 ၡမူၤအ့လးအဆၢဒိၣ် 17 အဆၢဖိ 40 ဒီး တၢ်နီၤဖးခံဘီတဘီန့ၣ်န့ၣ် တၢ်နီၤဖးခံဘီတဘီန့ၣ်န့ၣ် ပဘၣ်တတဲလၢတၢ်တသ့ဒီးပှၤတအိၣ်နီတမံၤဘၣ်. တၢ်နီၤဖးသၢဘီတဘီန့ၣ်န့ၣ် တၢ်နီၤဖးသၢဘီတဘီန့ၣ်န့ၣ် တၢ်ပဘၣ်တစိ တၢ် နံၤတဂ့ၤ ယတဲတီၢ်ဝဲန့ၣ်ကကိးလီၤသု တၢ်လၢအအိၣ်ဒီးပှၤန့ၣ် ပဘၣ်သးမံ ဒီးလၢ တၢ်လၢအအိၣ်ဒီးပှၤန့ၣ် ပဘၣ်သးမံ ဒီးပဘၣ်စးထီၣ်မၤ ဒီးဒ်န့ၣ် တဲဝဲဒၣ် ပှၤတဂၤအဂ့ၢ် လၢအမ့ၢ်ဝဲဒၣ် KFC ကၠီၤစဲး ဘၣ်ဒ်န့ၣ် အဝဲန့ၣ်အတအိၣ်ဒိၣ်ဘၣ်. ဘၣ်ဆၣ်လၢခံန့ၣ်အသးတဆံးဘၣ်, ဘၣ်ဆၣ်လၢ အပာ်ဟ့ၣ်တ့ၢ်အီၤ အပာ်ဟ့ၣ်တ့ၢ်အီၤတၢ်လၢ်ဖိလၢ အဖီၣ်တၢ်ဘၣ်န့ၣ်န့ၣ် အဝဲမၤဝဲ ဒီးလၢခံန့ၣ် ဟးဆ့လိာ်တိၢ်လၢပဂၤအိၣ် dollar 50, dollar 85, dollar 85, ဒီးလၢခံန့ၣ် အဝဲကၠီၣ်ဝဲဒၣ် ကဲကၠီၣ် ဒီးကၠီၣ်ဝဲကၠီၣ်ဝဲ ဘီဒ်န့ၣ်လၢခံဝဲန့ၣ် ကဲထီၣ် ဒိၣ်ထီၣ် လၢအသးဝဲဒၣ် 88 နံၣ်န့ၣ် အဝဲန့ၣ်မ့ၢ်ဝဲဒၣ်ပှၤထူးပှၤတီၤ ဒါစံ ကဲ ဘျီကထံ ဘျီခံကတၢၢ်လီၤ. တၢ်က့တမ့ၢ်လၢ တၢ်အလီၢ်ခံဘၣ်. ကဲ ဝဲဒၣ်ပဒ့မ့ၢ် ယွၤဟ့ၣ်ဖီ န့ၣ်ဂ့ၤဖီ တၢ်ဂ့ၢ်ခိၣ်တီဒီးတၢ်နီၤဖးသ့ၣ်တဖၣ်ဒီး ပဝဲမုၣ်တဖၣ်တဲဝဲဝံၤအဃိသတး ယသးတဲလၢန့ၣ် စီၤ နထးမးအသီတဖိနၤ သးတဲစီၤကၤလယၤဒီးစီၤဒၤဝံး အဝဲန့ၣ် မ့ၢ်ပှၤတဂၤလၢ အန့ၣ် လဲၤတၢ်လၢကစၢ်ယွၤအဂံၢ်အဘါ ပှၤဂၤတၢ်ထံၣ်န့ၣ် ပှၤမ့ၢ်ထံၣ်အီၤလၢမ့ၢ်ဒံးဒၣ်သးစၢ်တဂၤ တလၢပှဲၤဒီးတၢ်ဂံၢ်တၢ်ဘါဘၣ်ဆၣ်သနာ်က့ ခီဖျိလၢအဝဲလဲၤတၢ်ဒီးကစၢ်ယွၤ ဒီးအဝဲ တဆိကမိၣ်လီၤအသးလၢတၢ်လၢတကဲထီၣ်အီၤတအိၣ်ဘၣ်အဃိသတးန့ၣ် အဝဲလဲၤဒီးမၤနၢၤကွံာ်ဝဲဒၣ်စီၤကၤလယၤ စီၤယိၤသး စီၤယိၤသးစ့ၢ်ကီး အဝဲမ့ၢ်ပှၤတဂၤ အဝဲမ့ၢ်ပှၤလၢအသးတီဒီးယွၤ လၢအတၢ်အိၣ်မူအပူၤအဃိသတး လီၢ်ခံကတၢၢ်အဝဲကဲထီၣ်ဘၣ်က့ၤဝဲစီၤပၤခံဂၤတဂၤ ဝံၤ ဒါစံ ကဲ ပကမၤလီၤ ပကမၤလၢ အိၣ်ဒၣ် တနံၤညါအံၤ ဒ်ပသရၣ်ဟ့ၣ်ခီဟ့ၣ်နီၤဝဲဒၣ်အသိးန့ၣ် တနံၤညါအံၤ ခဲလၢာ်ခဲဆ့ဒ်ဂ့ၤဝဲဒၣ်လီၤ. ဒီးယနာ်သပှၢ်ကတၢၢ်လၢအဝဲသ့ၣ်ဂီၤသၢဂၤလၢာ်ဒ်ဆူၣ်အိၣ်ဝဲဒၣ်န့ၣ်လီၤ. အဃိန့ၣ် ပှၤလံၤတပၤ သုကနၣ်မတၤမၤန့ၢ်ဝဲဒၣ် အကောင်းဆုံး မတၤမၤန့ၢ်လဲၣ်. လံၤတပၤ လံၤတပၤပာ် လံၤတပၤသုကနၣ်လၢပုၢ်ဒ့မုၣ်သရၣ်မုၣ်သၢဂၤတလါန့ၣ် သုကနၣ်မတၤန့ၣ်မၤန့ၢ် အကောင်းဆုံးလဲၣ်. နၤ သုလၢ် ပရၣ်သုမၤတမ့ၢ်ဒီး မတၤလဲၣ်. Thank you မုၢ်ကဲလံၤတပၤ သုကနၣ်လၢပှၤသၢဂၤအကျါန့ၣ် မတၤဟ့ၣ်ထီၣ်တၢ်အဂ့ၤကတၢၢ်လဲၣ်. ဒီးယကသုတသ့ၣ်ညါမံၤ သရၣ်မုၣ်စုစု လၢန့ၣ်တဂၤန့ၣ် သရၣ်ဒီပုၢ်ဝဲၢ်မုၣ် နာ်က့တဘၣ်သုးခိၣ် ပစူၢ်န့ၢ်မ့ၢ်ဒၣ်ဒ်သိးသိးလီၤ. မ့မ့ၢ်တခီလၢပဝဲသ့ၣ်တဖၣ် တဟါညါအံၤတၢ်ဟ့ၣ်ထီၣ်ဖိ ပသးခု ပုၢ်ဒ့မုၣ် thank you မူ ဒီးပုၢ်ဒ့မုၣ်သရၣ်မုၣ်စုစု ဒီးပုၢ်ဒ့မုၣ် ယဲယကိးမံၤတဘၣ် ယကိးလၢ မြန်မာ လီၤ. ခဲကနမံၤဘ့ၣ်လီၤ မြန်မာ ခဲယဘၣ်ပျီနမံၤ အဃိန့ၣ် သးခုဒိၣ်မးလၢတဟါညါအံၤ သုတၢ်ဟ့ၣ်ဒီးယနာ်လၢပှၤသးခုဒီးဒ်ကမ့ၢ်ကစၢ်ယွၤလီၤ. ခံဂၤတဂၤဒ်ကမ့ၢ်သရၣ်ဟ့ၣ်သါလီၤ. အဂ့ၢ်ဒ်လဲၣ် အတၢ်ဟ့ၣ်ခီဟ့ၣ်နီၤန့ၣ် သုတိၢ်န့ၢ်အီၤကိးဂၤဒဲးအဃိ ပဃ့ကညးလၢပပုၢ်ဒ့ခွါသရၣ်ဟ့ၣ်သါ ဝဲဒၣ်ကဟဲဟ့ၣ်လီၤဝဲဒၣ် ပဖိသ့ၣ်တဖၣ်လၢတၢ်ဟ့ၣ် ဒ်ပတၢ်ဂ့ၢ်အခိၣ်တီန့ၣ်မ့ၢ်ဒၣ် ဟဲဒီးဒိကနၣ်ကစၢ်ကလုၢ်ကထါက့ၤဒီး က့ၤစိာ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အသိးအဃိန့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ. မူဝဲလီၤထူလီၤယိာ် တဒိးသန့ၤအသးလၢပှၤနီတဂၤ, ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ပသးအံၤပှဲၤက့ၤမးဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိအဘျုးအဖှိၣ်ဒိၣ်နီၢ်မးလၢကစၢ်အဲၣ်ပှၤအဃိလီၤ. မ့ၢ်ကစၢ်အဘျုးအဖှိၣ် မ့ၢ်သးတတူၢ်ဘၣ်သး ပတတုၤဆူတၢ်ဟးဂီၤဘၣ်. ကစၢ်အဘျုးအသီကတဲာ်ကတီၤသးလၢပဂီၢ်ကိးဂီၤဒဲး ကစၢ်မၤတီကလီၤတံၢ်လီၤဆဲးအဃိဒီး, ပထံၣ်လိာ်ဘၣ်က့ၤကဒီးပသး ပှဲၤဒီးတၢ်သးခုဒံးအဃိ ပစံးဘျုးဘၣ်က့ၤကစၢ်လီၤ. ဒိၣ်ကတၢၢ်ပစံးဘျုးဘၣ်က့ၤကစၢ်လၢကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါ လၢဟးကတီၢ်ခဲအံၤ, ဒ်ဝဲမ့ၢ်ဝဲၤကျိၤသးစၢ်အကတီၢ်အဃိဒီး ပစံးဘျုးဘၣ်က့ၤကစၢ်လၢပသးဒီဖျၢၣ်ညါ, လၢကစၢ်အိၣ်ဒီးပှၤ, ဒီးပမၤလိဘၣ်ကစၢ်အကလုၢ်ကထါ, ပနၢ်ဟူဘၣ်ကစၢ်အကလုၢ်ကထါ တၢ်သူၣ်ဝံၣ်သးဆၢသ့ၣ်တဖၣ်, စံးဘျုးဘၣ်က့ၤကစၢ် မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤအစိၤစိၤဃၣ်ဃၣ်တက့ၢ်. အဆိန့ၣ် ဝံသးစူၤတြူာ်ကွံာ်ညီကွံာ် ပျၢ်ကွံာ်ကယဲၢ် ပတၢ်ဂံၢ်စၢ်ဘါစၢ် တၢ်သရူးတၢ်ကမၣ် တၢ်ဒဲးတူၢ်ဒဲးဘးခဲလၢာ်လၢအခိၣ်တြီကစၢ်တၢ်ဆိၣ်ဂ့ၤကျဲသ့ၣ်တဖၣ် တူၢ်ဒိကနၣ်ပတၢ်ထုကဖၣ်တက့ၢ်. ကစၢ်သးဘိယွၤဧၢ, သးအိၣ်သကိးညါတၢ်ဆၢကစၢ်သးဘိအအိၣ်လီၤဆီဒၣ်တၢ်, တဟါညါအံၤ ပထံၣ်ဘၣ်လၢပဖိသူၣ်စၢ်သးဘီၣ်သ့ၣ်တဖၣ် တသ့ဖဲအသ့ မ့ၢ်တကွဲးနီၣ်ကွဲးဃါတၢ်နာ်က့ဒီး အိၣ်ဒီးခိၣ်နူာ်လၢအတိၢ်နီၣ်ဖံးဃာ်ဝဲ, အိၣ်ဒီးတၢ်ပာ်သူၣ်ပာ်သး, ဒီးတသ့ဖဲအသ့န့ၣ်တိၢ်နီၣ်ဝဲ ကစၢ်အကလုၢ်ကထါလၢ ပဖိဒိၣ်ခွါဟ့ၣ်ခီဟ့ၣ်နီၤတဟါညါအံၤသ့ၣ်တဖၣ်, တၢ်နီၤဖးဖိသ့ၣ်တဖၣ်ဒီး ကစၢ်အကလုၢ်ကထါတၢ်အဒိအတဲာ်ဖိသ့ၣ်တဖၣ်အဃိဒီး ပစံးဘျုးဘၣ်က့ၤကစၢ်လီၤ. ဆိၣ်ဂ့ၤဆိၣ်ဝါက့ၤ သူၣ်စၢ်သးဘီၣ်ကိးဒံကိးနီၢ်ဂၤဒဲး လၢဟဲထီၣ်လၢတၢ်မဲာ်ညါမ့ၢ်ဂ့ၤ, လၢအအိၣ်လၢတၢ်ဖီလာ်သ့ၣ်တဖၣ်မ့ၢ်ဂ့ၤ, အအိၣ်လၢလါဖီခိၣ်သ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့, တၢ်လၢပှၤသူၣ်စၢ်သးဘီၣ်န့ၣ် မ့ၢ်ခါဆူညါခိၣ်နၢ်လီၤ. ဒီးမ့ၢ်ခါဆူညါတၢ်အိၣ်ဖှိၣ်အဂံၢ်ဘါ, မ့ၢ်ခါဆူညါပပှၤကလုာ်အဂံၢ်အဘါအဃိဒီး, ကစၢ်ဧၢ, ပလိၣ်ဘၣ်ပှၤသးစၢ်, ကစၢ်သးဘိစ့ၢ်ကီးလိၣ်ဘၣ်ပှၤသးစၢ်န့ၣ်လီၤ. အဃိဒီးဆိၣ်ဂ့ၤဆိၣ်ဝါက့ၤပသူၣ်စၢ်သးဘီၣ်ကိးဒံကိးနီၢ်ဂၤဒဲး, အံးက့ၤကွၢ်က့ၤအဝဲသ့ၣ် အံးက့ၤကွၢ်က့ၤပၢဆှၢကဟုကယာ်အီၤ, ဒုးပူၤဒုးဖျဲးလၢမုၣ်ကီၤလံၢ်တၢ်လ့ပစီ တၢ်အၢတၢ်သီ, တၢ်ကွဲနုာ်လၢန့ၣ်အကလုာ်ကလုာ်လၢအတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. သုတဒုးလဲၤနုာ်အီၤဆူတၢ်လ့ပစီပူၤနီတဘျီတဂ့ၤ, ထုးထီၣ်အီၤလၢတၢ်အၢတၢ်သီအပူၤထီဘိတဘိယူၢ်ဃီစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤသူၣ်စၢ်သးဘီၣ်သ့ၣ်တဖၣ်, အိၣ်ဒီးအတၢ်တိာ်တၢ်မုၢ်လၢ်, အိၣ်ဒီးအဖီတၢၣ်ကိးနီၢ်ဂၤဒဲးလီၤ. တနီၤနီၤန့ၣ်မၤလိတၢ်, တနီၤနီၤဒီးဖံးစၢၤမၤစၢၤတၢ်လၢဟံၣ်ဃီ, တနီၤနီၤအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤလၢကဖံးအီၣ်မၤအီၣ်တၢ် ကအိၣ်ဝဲဒၣ်အကလုာ်ကလုာ်လီၤ. ဆိၣ်ဂ့ၤဆိၣ်ဝါက့ၤ သူၣ်စၢ်သးဘီၣ်လၢအတၢ်အိၣ်မူဆူညါ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ လၢတၢ်ဖံးလိမၤလိအပူၤမ့ၢ်ဂ့ၤ, လၢတၢ်လုၢ်အီၣ်နီၢ်ခိသးသမူ တၢ်ဖံးတၢ်မၤလၢဟံၣ်ဃီမ့ၢ်ဂ့ၤ, ဒီးခါဆူညါအတၢ်တိာ်တၢ်မုၢ်လၢ် လၢကဆီၣ်ဟံၣ်ဆီဃီမ့ၢ်ဂ့ၤ, အိၣ်ဒီးအဝဲသ့ၣ် လဲၤဃုာ်တၢ်ဒီးအီၤ ပၢဆှၢကဟုကယာ်အီၤ, ဒုးပူၤဒုးဖျဲးဒုၣ်အၢဒၣ်သီ တၢ်လီၤပျၢၤဖုတၢ်ဘၣ်ယိၣ်ဘၣ်ဘီအကလုာ်ကလုာ်, သူၣ်စၢ်သးဘီၣ်ကိးနီၢ်ဂၤဒဲး ပဃ့ဆိတၢ်လၢအဝဲသ့ၣ်အဂီၢ်လီၤ. တုၤလၢဆီဟံၣ်ဆီဃီဒီးကဆီဟံၣ်ဆီဃီဘၣ်လၢလီၢ်မံဒါကဆှီ, ပှဲၤဒီးတၢ်သးခုကိးဒံကိးနီၢ်ဂၤဒဲး လၢယွၤဒီးပှၤကညီအမဲာ်ညါကသ့န့ၣ်, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကမ့ၢ်သူၣ်စၢ်သးဘီၣ်သ့ၣ်တဖၣ်လၢသုတလူၤသးမၤအတၢ်, သုတအိၣ်မူဖဲဒၣ်အသးတဂ့ၤ, မ့မ့ၢ်တခီ ကသန့ၤအသးလၢကစၢ်, မုၢ်လၢ်တၢ်လၢကစၢ်, ကဒိကနၣ်မိၢ်ပၢ်သရၣ်သမါအကလုၢ်, အဒိၣ်ကတၢၢ်ကဒိကနၣ်ကစၢ်ယွၤအကလုၢ်, ကလဲၤတၢ်ဒ်ကစၢ်ယွၤအတၢ်ဘၣ်အသး, ဒီးတုၤလၢဃုထၢဒီးသးသမူအတံၤသကိးန့ၣ်ဒီး, သုတမ့ၢ်တၢ်လၢတၢ်တပာ်ဒ့တဂ့ၤ, မ့မ့ၢ်တခီန့ၣ်ဒီး ကမ့ၢ်ဒၣ်ဝဲ တၢ်လၢ တၢ်စူၢ်တၢ်နာ်တမံၤဃီ, ဒီးပှၤကလုာ်တကလုာ်ဃီ, တၢ်တမံၤဃီ တၢ်သးဟူဃီၤလီၤပလိာ်ကအိၣ်ဝဲ, ဒီးတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဝဲ, ဒီးအဝဲသ့ၣ်ကမ့ၢ်ခရံာ်ဖိဟံၣ်ဖိဃီဖိလၢအမုာ်ဝဲပၢၢ်ဝဲအဂီၢ်န့ၣ် ပဃ့ဆိစ့ၢ်ကီးတၢ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဆိၣ်ဝါက့ၤ အဝဲသ့ၣ်အိၣ်ဒီး မိၢ်ပၢ်ဒီပုၢ်ဒီဝဲၢ် ဖံးဘူးညၣ်တံၢ် လီၤဘူးလီၤယံၤခဲလၢာ်, တၢ်ဆိၣ်ဂ့ၤတမံၤဃီကဘၣ်အဝဲသ့ၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. သူၣ်စၢ်သးဘီၣ်လၢအိၣ်လၢ တၢ်လီၢ်အဂုၤအဂၤ လၢခဲလၢာ်ခဲဆ့ ပသ့ၣ်နီၣ်ဆၢဂ့ၤဆၢဝါက့ၤအဝဲသ့ၣ်လီၤ. အိၣ်ဒီးအဝဲသ့ၣ် လဲၤဃုာ်တၢ်ဒီးအီၤ ဒုးပူၤဒုးဖျဲးလၢဒုၣ်ဒါသီၣ်ကလုာ်ကလုာ်, ဒ်တဟါညါအံၤ နၢ်ဟူဘၣ်စီၤဒၤဝံး ဒီးစီၤယိၤသးအဂ့ၢ်အသိးန့ၣ်ဒီး, အဝဲသ့ၣ်ကအိၣ်မူကဲထီၣ်ဒိဂ့ၤတဲာ်ဘၣ်, ဒီးအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ တီဒီးကစၢ်တုၤလၢတၢ်လၢတၢ်ပှဲၤ ကိးဒံကိးနီၢ်ဒဲးကသ့ၣ်န့ၣ် မၤစၢၤတက့ၢ်. ကစၢ်သးဘိယွၤဧၢ, တဟါညါအံၤ ကစၢ်အကလုၢ်ကထါလၢအသီၣ်ထီၣ်အံၤ ကကဲထီၣ်စ့ၢ်ကီးသးတၢ်အီၣ်လၢပဝဲကိးနီၢ်ဒဲးအဂီၢ်, ဒီးတုၤလၢပက့ၤလီၤတခီန့ၣ်ဒီး, ကစၢ်သးဘိယွၤအကလုၢ်ကထါကမူထွဲလၢပပူၤ, ပကစိာ်မူမၤလိအါထီၣ်, အိၣ်မူဒ်တၢ်ဘၣ်ကစၢ်အသးအါထီၣ်လၢပတၢ်အိၣ်မူဆူညါ, မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ပဒီပုၢ်ဒီဝဲၢ်တံၤဖိသကိးဖိ ပှၤလၢအိၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ်, ပပှၤကလုာ်ခဲလၢာ်ခဲဆ့, လၢအဘူၣ်သကိးဘါသကိးယွၤမ့ၢ်ဂ့ၤ, လၢအတဘူၣ်သကိးဘါသကိးယွၤကိးဒံကိးနီၢ်ဒဲး, ဆိၣ်ဂ့ၤဆိၣ်ဝါက့ၤ အံးက့ၤကွၢ်က့ၤအီၤ, တိစၢၤမၤစၢၤအီၤ, ဒီးသုတမ့ၢ်ပှၤသ့ၣ်တဖၣ်လၢကအုကစွါတဂ့ၤ, ဒီးကမ့ၢ်ပှၤသ့ၣ်တဖၣ်လၢတၢ်လၢအအိၣ်ဒီးအီၤန့ၣ် ကစးထီၣ်ဝဲ, ကမၤဝဲ, ကစၢ်အတၢ်သးခုကစီၣ်အတၢ်ဖံးတၢ်မၤ, ကလဲၤတၢ်ဒ်တၢ်ဘၣ်ယွၤအသး, ဒီးကမၤနၢၤကွံာ်ဒုၣ်ဒါသီတၢ်လ့တၢ်ပစီခဲလၢာ်, လၢကစၢ်အစိကမီၤကသ့န့ၣ်, မၤစၢၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပဝဲကိးနီၢ်ဒဲး, ပတၢ်လိၣ်တအိၣ်တဒၢလၢကစၢ်အမဲာ်ညါဘၣ်. ပတၢ်ဂ့ၢ်ကီခဲအိၣ်ဝဲဒၣ်ဂၤမံၤဂၤမံၤလီၤ. ကစၢ်ကလုၢ်ကထါသိၣ်လိပှၤလီၤ. ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုအသိးန့ၣ်, မုၢ်ဟါနၣ်ရံၣ်, သူၣ်စၢ်သးဘီၣ်မ့ၢ်ဂ့ၤ, ပဝဲသူၣ်က့သးပှၢ် ကိးဒံကိးနီၢ်ဒဲး, ဖိဒံဖိသၣ် ပတၢ်ဂ့ၢ်ကီခဲခဲလၢာ်, ပပာ်ထီၣ်လၢကစၢ်အလိၤလီၤ. အံးက့ၤကွၢ်က့ၤ ကဟုဘံၣ်က့ၤအဘၢပှၤ, ဆှၢပှၤဒ်တၢ်ဘၣ်ကစၢ်အသးစ့ၢ်ကီးန့ၣ်တက့ၢ်. ပတၢ်ဂ့ၢ်တအိၣ်ဘၣ်, ပမ့ၢ်နဖိဂံၢ်စၢ်လီၤ. ပျၢ်ပတၢ်ကမၣ်, ပျၢ်ပတၢ်ဂံၢ်စၢ်, ဒိကနၣ်ပတၢ်ထုကဖၣ်, ဆိၣ်ဂ့ၤက့ၤ သူၣ်စၢ်သးဘီၣ်, ဆိၣ်ဂ့ၤက့ၤသရၣ်သမါ, ဆိၣ်ဂ့ၤက့ၤပဝဲခိၣ်နၢ်ခဲလၢာ်, ထဲလၢနဖိခွါသးဘိယ့ၣ်ၡူးခရံာ်တဂၤဃီအမံၤအဃိ, ပဃ့ကညးဒီးစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၢ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ကူၣ်သ့ကူၣ်ဘၣ်, တၢ်ဃူတၢ်ဖိးလၢယွၤဒုးလၢဒုးပှဲၤအီၤလၢခရံာ်န့ၣ်, တဟါညါအံၤခီဖျိလၢပလုၢ်ဒီးပာ်စီဆှံသူၣ်စၢ်သးဘီၣ်သ့ၣ်တဖၣ်လၢအိၣ်လၢခရံာ်အပူၤ, ဒီးခရံာ်ကပၢတၢ်လၢအပူၤခီဖျိလၢဒိးန့ၢ်ကစၢ်ကလုၢ်ကထါဒီးတၢ်မူလၢတၢ်လဲၤတၢ်ဆူညါ, ကကဲထီၣ်ပှၤခိၣ်ဒိၣ်နၢ်လဲၢ်, ကဲထီၣ်ပှၤဖျိးစိမံၤဟူသၣ်ဖျါ, ဒီးကဲထီၣ်ပှၤလၢပၢထံပၢကီၢ်သ့ၣ်တဖၣ်, ဒီးမုၢ်တနံၤခီဖျိလၢအဝဲသ့ၣ်အဃိ ပှၤအါဂၤကထံၣ်သ့ၣ်ညါက့ၤကစၢ်ယွၤဒီးယွၤအလၤကပီၤကအိၣ်ဖျါဒီး, ဆိၣ်ဂ့ၤဘၣ်သးစၢ်တၢ်အိၣ်ဖှိၣ်သရၣ် ဃုာ်ဒီးဒူၣ်ဖိထၢဖိ, ဒီးပှၤမၤသကိးတၢ်ကရူၢ်ခိၣ်နၢ်ကိးဒံနီၢ်ဂၤဒဲး တကးဒံးဘၣ် တဟါညါအံၤသရၣ်လၢဘါထုကဖၣ်န့ၢ်တၢ်, စံးဘျုးနၤဒိၣ်မးလၢအဝဲသ့ၣ်ဟံၣ်ဖိဃီဖိလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး, ဒီးတဟါညါအံၤသူၣ်စၢ်သးဘီၣ်လၢဘၣ်ဆူးဘၣ်ဆါ လၢဘၣ်တၢ်စၢဃာ်အီၤလၢဒ့ၣ်ကိၣ်ကမၣ်ဂီၤမ့ၢ်ဂ့ၤ games တၢ်စၢဃာ်သ့ၣ်တဖၣ်မ့ၢ်ဂ့ၤ, တနီၤခီဖျိလၢတၢ်အိၣ်သးအဃိဘၣ်သုးလီၢ်သုးကျဲလၢတၢ်လီၢ်တၢ်ပူၤဖျဲးအလီၢ်လၢဘၣ်လဲၤမၤလိမၤဒိးတၢ်သ့ၣ်တဖၣ်, ယွၤတၢ်ဆိၣ်ဂ့ၤကလီၤဘၣ်လၢအလိၤဒိၣ်တဲာ်, ယွၤတၢ်မၤဘျါက့ၤကလီၤဘၣ်လၢဖိမုၣ်သ့လီၤအဲၣ်လိၤ, ဒီးမၤလါမ့ၤဝၤသးဘိလၢခးဆါဃုာ်ဒီး ပဒူၣ်ဖိထၢဖိလၢဘၣ်ဆူးဘၣ်ဆါကိးဒံနီၢ်ဂၤဒဲးအလိၤ, အဒိၣ်ကတၢၢ်ဖိခွါအဲၣ်ထူတီၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်တၢ်ဂံၢ်စၢ်ဘါစၢ်အလိၤ, ဒီးတနံၤအံၤပှဲၤယွၤပှၤမုၣ်ကိးဒံနီၢ်ဂၤဒဲးအလိၤ, ဒီးတဟါညါအံၤပၢ်သ့ၣ်တဖၣ်တၢ်မၤလိကစၢ်ကလုၢ်ကထါအလိၤ, တၢ်အိၣ်မူလၢအပၢဒံးထံကလ့ၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆှၢအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤ တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဒဲး သူၣ်စၢ်သးဘီၣ်ကိးဂၤဒဲးတက့ၢ်.